ကဲ ကဲ ကဲ, ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါ ပဟဲတိၢ်နီၣ်လီၤပသးလံနီၤ, ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိးမုၢ်ဂၤဖးတ့ၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, တၢ်လၢနတဲတၢ်တဲတဖျၢၣ်အံၤန့ၣ်နီၤ ယုၢ်ဝဲဒၣ်မံၤလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်လၢအဲၣ်ဘၣ်ဒီး ကၠီပာ်ဖိမုၣ်သဒါနီၤ, ကၠီၤကၢၣ်ဒိၣ်လၢအဲၣ်ဘၣ်ဒီးကၠီပာ်ဖိမုၣ်သဒါ ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒီးကမၤသးကလဲၣ်ကလဲၣ်နီၤ, ဒီးပတသ့ၣ်ညါယဲဘၣ်, ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်နီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်ဒီး ပကလဲၤညီလၢနတဲကၠီၤကၢၣ်ဒိၣ် ဒီးလၢအဲၣ်ဘၣ်ဒီးကၠီပာ်ဖိမုၣ်သဒါအံၤဒီး အဂ့ၢ်အကျိၤလီၤ. ပှၤနၤ ပှၤတဲဆိဝဲဒၣ်လၢခံလၢညါလၢပျၢၤန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤဒီး အိၣ်ဒီးဝဲဒၣ်ဒီးနတဲကၠီၤကၢၣ်ဒိၣ်ဒီးယဲနီၤ, တၢ်လၢနတဲကၠီၤကၢၣ်ဒိၣ်ဒီးန့ၣ် အမိၢ်အပၢ်တအိၣ်ဘၣ်နီၤ, ဖံဖုတအိၣ်ဘၣ်. တၢ်တဲဝဲဒၣ်ကၠီၤကၢၣ်ဒိၣ်န့ၣ် ဝဲအိၣ်ဝဲဒၣ်နတဲဒၢးတဖျၢၣ်န့ၣ် အိၣ်ဝဲဒၣ်တဂၤလီၤနီၤ. အိၣ်ဝဲဒၣ်ဖဲဒၢးတဖျၢၣ်န့ၣ်အပူၤဒီး ဝဲဒၣ်နတဲတသ့လၢၤဘၣ်, ဒီးနတဲတဘၣ်လၢၤဘၣ်ပှၤနီၤ. ဝဲအိၣ်ဝဲဒၣ်ယံာ်ထီၣ်ယံာ်ထီၣ်တၢ်ဒီးပှၤနီၤ, ကစၢ်ဒုးဆိကမိၣ်ထီၣ်ဝဲဒၣ် ယမ့ၢ်အိၣ်ဖဲဒၢးတဖျၢၣ်အပူၤဒုးနီၤ, ယၤတဂၤဒီးနီၤ ယဘုဘ့ၣ်ဘုသးတအိၣ်နီၤ, ယတၢ်အီၣ်တၢ်အီဒီးတအိၣ်နီတမံၤဒီးပှၤ တၢ်ဒုးယမ့ၢ်အိၣ်ယံာ်ထီၣ်ယံာ်ထီၣ်ဒီးပှၤ ယကသၣ်ဝံၤ ဒီးတဲဝဲဒီးယကလီၤဒိလီၤနီၤ, တၢ်ဒုးယကဘၣ်ဟးဃုအီၣ်ညီဘၣ်ဃးလၢတၢ်အီၣ်တၢ်အီ, ဒ်သိးလၢမုၢ်ဂၤဖးတ့ၢ်ဟံၣ်နီၤ နတဲတစဲးဖိတမှဲးဖိလီၤနီၤ. ဒ်သိးလၢနတဲကၠီၤကၢၣ်ဒိၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး အဝဲစံၣ်လီၤဝဲဒၣ်န့ၣ်, အဝဲစံၣ်လီၤဒီးနီၤ ဝဲလဲၤလဲၤနီၤ ဝဲလဲၤတုၤလၢနတဲအမုၢ်ဂၤဒီးအဖါတံၢ်ဒၢးန့ၣ်, ဒ်သိးလၢနတဲအမိၢ်အပၢ်န့ၣ်ဒီးနီၤ အမုၢ်ဂၤဖါတံၢ်ဒုးအိၣ်န့ၣ်နီၤ, ဝဲလဲၤတုၤဒၣ်လၢအမုၢ်ဂၤဖါတံၢ်ဒၢးနီၤ ပှၤအံၤ အမုၢ်ဂၤဖါတံၢ်ဒုးကွၢ်ဃီဒီးနီၤ သူၣ်လၢသးလၢဒီးကၠီၤကၢၣ်ဒိၣ်အပၢၢ်ထီၣ်ညီ ပူၤသံပြ့ၣ်သံတၢ်ဒုးနီၤ, ဝဲလဲၤတုၤလၢအမုၢ်ဂၤဒၢးခီၣ်ထံးတဘျီညါန့ၣ်နီၤ ဝဲလဲၤတဲဒၣ်မုၢ်ဂၤန့ၣ် ပှၤတဲဝဲမုၢ်ဂၤဧၢ, သးလီၤဘဲအီၣ်မ့ၤ သးလီၤဘဲအီထံဒိၣ်လဲၣ်နၤနီၤ, အမုၢ်ဂၤန့ၣ် ကွၢ်လီၤမဲာ်ပှၤကၠီၤကၢၣ်ဒိၣ်, နၤရၤဒီးနဖိသၣ်ခွါကြုးလံဒီး နဖံးတမုာ်နမၤတမုာ်ဒီး နဟးဃုအီၣ်မ့ၤဖိထံဖိလၢပှၤဟံၣ်ဒီးကါအံၤလၢတဲဝဲ, ဒီးနကစၢ်ဒီးဘၣ်ဃုအီၣ်ဘၣ်ဖံးအီၣ်ဘၣ်မၤအီၣ်ယံၤဒီး, အမုၢ်ဂၤန့ၣ်နီၤ တဲဆူၣ်တဲဆါအီၤနီၤ မုၢ်ဂၤဒီးတအဲၣ်လၢတၢ်အိၣ်ဒီးဖဲန့ၣ်ဘၣ်, ဝဲနီၣ်ဃ့ၢ်ဝဲနီၣ်ဟးကွံာ်ဒၣ်လၢနတဲကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်နီၤ မၤတသ့မၤတဘၣ်ဘၣ်, အမုၢ်ဂၤလၢနီၤ တအဲၣ်အိၣ်ဒီးတဘျီညါန့ၣ်ဒီး ဝဲစံၣ်လီၤဒီးဝဲဟးလီၤ. အဝဲဟးဒီးကစၢ်နီၤ တယာ်ဝဲဒၣ်တဘၣ်ဘၣ် တၢ်ဒုးနီၤ မ့ၢ်ယကဘၣ်လဲၤအိၣ်တၢ်လီၢ်တၢ်ကျဲဖဲလဲၣ်နီၤ, အဝဲလဲၤဃ့အိၣ်ဒ်သိးလၢ နတဲပှၤဒူဖိပှၤတဘီဖိဖဲန့ၣ်ဒုး နတဲပှၤတတူၢ်လိာ်ကၠီၤကၢၣ်ဒိၣ်ဘၣ်နီၤ ကၠီၤကၢၣ်ဒိၣ်ဒုးမၤတဘၣ်ဘၣ်, အဝဲစဲးလဲၤဒီးဝဲဒၣ်န့ၣ်နီၤ, အဝဲလဲၤလဲၤဒီးန့ၣ်နီၤ ဝဲလဲၤဒီးဝဲဒၣ်လၢပှၤသဝီလၢအဂၤတဖျၢၣ်န့ၣ်, ဝဲလဲၤဝဲဒၣ်လၢပှၤသဝီလၢအဂၤတဖျၢၣ်န့ၣ်နီၤ ဝဲလဲၤလဲၤနီၤ ဝဲတိၢ်ဒီးဝဲဒၣ်လၢနတဲဖံသးပှၢ်နီၤ, ဖံမုၣ်ကမဲန့ၣ် အိၣ်ဒီးတဂၤယဲ တၢ်လၢဖံမုၣ်ကမဲတၢ်န့ၣ်နီၤ, အဝဲအိၣ်ဒီးဝဲဒၣ်တဂၤယဲလီၤနီၤ, ပှၤဘၣ်ဃးလၢဒၢးတဖျၢၣ်န့ၣ်အပူၤန့ၣ်, တုၤလၢနတဲကၠီၤကၢၣ်ဒိၣ်န့ၣ် ဝဲလဲၤတိၢ်လိာ်သးဒီးဖံမုၣ်ကမဲဖဲန့ၣ်တဘျီညါန့ၣ် ဒီးဝဲလဲၤထီၣ်ဒၣ်လၢနတဲဖံသးပှၢ်တၢ်န့ၣ်အိၣ်န့ၣ် ဝဲလဲၤထီၣ်ဒၣ်လၢဖံသးပှၢ်တၢ်န့ၣ်အိၣ်န့ၣ်ဒီး ဝဲလဲၤတဲဖံဧၢ, တမ့ၢ်ဘၣ်, ယၤဒ်နီၤ ယတအီၣ်ဘၣ်မ့ၤဘၣ် ယတအီၣ်ဘၣ်ထံဘၣ်ဒ်န့ၣ် ညီလၢနတဲဒီဒီနွံလံဒီး ယဟဲဃ့အိၣ်ဒီးယမုၢ်ဂၤဖါတံၢ်ဖဲန့ၣ်သ့ၣ်တဖၣ်န့ၣ် ယမုၢ်ဂၤဖါတံၢ်သ့ၣ်တဖၣ်န့ၣ်နီၤ ဝဲတတူၢ်လိာ်ယၤဘၣ် ဒီးဝဲတအဲၣ်ဘၣ်တဲဝဲ, အခိၣ်ဃိန့ၣ် ဒီးယဟးဃ့အိၣ်ဒီးပှၤကညီဖဲဒူပူၤဝီပူၤသ့ၣ်တဖၣ်န့ၣ်ဒုး အဝဲတအဲၣ်ဘၣ် ဒီးယမၤတသ့ဒီးယမၤတဘၣ်ဘၣ် ဒီးယဆိကမိၣ်သးလၢယကဟဲဃ့အိၣ်ဘၣ်ဒီးနၤထံၣ်ဧါနၤဖံ ပှၤတထံၣ်ညါန့ၣ် ဒ်သိးလၢနတဲဖံသးပှၢ်န့ၣ်န့ၣ် ဝဲဆိကမိၣ်ဆိကမိၣ် တၢ်လၢယၤတဂၤဒီးယအိၣ်ဒီးတဂၤယဲလီၤ. ဒ်သိးလၢနီၤ ယလံၤကၠီၤကၢၣ်ဒိၣ်တဂၤဒုးမ့ၢ်အိၣ်ဒီးယၤဖဲန့ၣ်နီၤ ဘၣ်ဒီးဒုး ကကိးညါတၢ်ဟီဒီး ယမ့ၢ်လဲၤဖံးမ့ၢ်လဲၤမၤတၢ်ဒီးကဖီအီၣ်ဂုာ်ဘၣ်ဃးလၢ ယမ့ၢ်ဖိထံဖိကဒံကဒါ, ပှၤဖံသးပှၢ်န့ၣ်နီၤ ဒ်သိးလၢအတၢ်ဆိကမိၣ်အပူၤဒုး ဘိးဘၣ်ယဲလီၤနီၤ. ဝဲတဲဒၣ်လၢနတဲတၢ်လံၤဖိန့ၣ် ကဲတၢ်လံၤဧၢ ဒီးမ့တမံၤမ့တမံၤဒီးနီၤ နအိၣ်ဒီးဖံဖဲအံၤဝံၤလီၤနီၤ ပာ်ကဲဒ်သိးလၢကစၢ်ဟံၣ်ကစၢ်ဃီ မ့ၢ်အဲၣ်ဒိးအီၣ်မ့ၢ်အဲၣ်ဒိးအီၣ်နီၤ ကစၢ်ဃုအီၣ်ဃုအီ ဒီးကစၢ်ဖီတ့ၢ်အီၤန့ၣ် ပှၤကၠီၤကၢၣ်ဒိၣ်တထံၣ်ညါန့ၣ်ဒုး အဝဲသူၣ်ခုအဝဲသးခုယါနီၤ ဝဲအိၣ်ဝဲဒၣ်ဒီးနတဲဒီးဖံသးပှၢ်ဖဲန့ၣ် ဝဲအိၣ်ဝဲဒၣ်ဖဲန့ၣ်နီၤ တဲတနံၤသီသီနီၤ တနံၤသီသီပှၤအံၤနီၤ ဖံသးပှၢ်န့ၣ်ဒုး ဘၣ်ဖီဒုးအီၣ်ဝဲဒၣ်န့ၣ် တဲကၠီၤကၢၣ်ဒိၣ်အမံၤန့ၣ် ကိးမုၢ်ဆ့ၣ်ဂီၤဟါနီၤ ဖီဒုးအီၣ်ဒုးနီၤ တကးဒံးဘၣ်နီၤ ဘၣ်ကိးအီၣ်ဝဲဒၣ်ဒီးမ့ၤဖိထံဖိန့ၣ်နီၤ တုၤလၢအီၣ်မ့ၤတၢ်ဒီး ဒ်သိးလၢဖံသးပှၢ်န့ၣ် ဘၣ်ကိးအီၤဒ်နီၤ ပှၤဖံသးပှၢ်ဒုးကွၢ်ဃီၤဒီးသူၣ်လၢသးလၢ အ့ၣ်ဟ့ဒီးတဲဝဲ ကလဲၣ်ခီလဲၣ်နၤ ပှၤရၤဒီးဆိကမိၣ်သးလၢဟဲအိၣ်ဒီးယၤဒီး ကဘီၣ်ထီၣ်ယၤ ကညီထီၣ်ယၤမ့ၢ်ဝဲသ့လဲၣ်နီၤ တၢ်ဒုး ယဘၣ်လုၢ်အီၣ် ယဘၣ်လုၢ်အီၣ်ဒီး ယဒၣ်ဒီးယသးပှၢ်တဃဲလံဒီး ယခိၣ်ဝါလၢလံဒီး တုၤဒၣ်လဲာ်လၢ ယလဲၤဖံးယလဲၤမၤမးန့ၣ် ယဟးက့ၤန့ၣ် မ့ၤဖိထံဖိန့ၣ်ဒီး ယကစၢ်ဘၣ်ဖီအီၣ်ဒ်နီၤ ဖံသးပှၢ်န့ၣ်ဒုး တၢ်တဘၣ်နတဲဖံသးပှၢ်တၢ်မိၢ်လၢၤဘၣ်အီၤနီၤ ထံၣ်ညါန့ၣ်ဒုး ဝဲအိၣ်ဒီးဝဲဒၣ်ဖဲန့ၣ် တယံာ်ယၤတမီၢ်န့ၣ်နီၤ ပှၤဖံသးပှၢ်ကွၢ်ဒုး ပှၤဒုးဟဲအိၣ်မီၢ်ဒီးကါအံၤနီၤ ဟဲအိၣ်ယံာ်ယၤဒီးကါအံၤ တၢ်ဒုးတပ့ၢ်လၢၤဘၣ်နီၤ တပ့ၢ်လၢၤဘၣ် ပှၤဖံသးပှၢ်န့ၣ် ဝဲတူၢ်တကဲခီၣ်တကဲလၢၤဘၣ်န့ၣ် အဝဲတဲထီၣ်ဝဲဒၣ်ယလီၤနီၤ ဒီးတမ့ၢ်ဘၣ်အံၤနီၤ တဲဝဲတၢ်လံၤ ဆိကမိၣ်သးလၢ နဟဲအိၣ်ဒီးဖံဒီး နကဟဲမၤဘီၣ်မၤညီဖံ န့ၣ်ဒၣ်တဂၤဒီး နဟဲအိၣ်ဒီးဖံဒီး ဖံဒီးဘၣ်လုၢ်အီၣ်နၤ ကိးမုၢ်ဆ့ၣ်ဂီၤဟါ ဘၣ်ဖီဒုးအီၣ်နၤ ဘၣ်ဃးလၢမ့ၤဖိထံဖိမ့ၢ်ဂ့ၤနီၤ တၢ်အီၣ်တၢ်အီမ့ၢ်ဂ့ၤ တုၤဒၣ်လဲာ်လၢနီၤ ဖံန့ၣ်လဲၤလၢဃုမးဒီးဖံဟးက့ၤန့ၣ် မ့ၤဖိထံဖိမးန့ၣ် ဒီးဖံကစၢ်ဒုးဘၣ်ဖီအီၣ်ဒံး ပှၤနၤဒုးတပ့ၢ်လၢၤဘၣ် တၢ်လံၤဧၢနီၤ ဖံဒုးနီၤ ဖံသးပှၢ်တဃဲလံဒီး တၢ်ဒုးလီၤဂာ်မးလၢဖံဒုး ဟဲကဲန့ၢ်နပျဲၢ်ယၤလဲၣ်နၤတဲဝဲ မ့မ့ၢ်လၢကၠီၤကၢၣ်ဒိၣ်န့ၣ်ဟီန့ၣ် အဝဲတဲပိၢ်တၢ်ဘၣ်နီၤ အဝဲတဲအါတၢ်ဘၣ် ပှၤတထံၣ်ညါန့ၣ် ဖံသးပှၢ်တဲအီၤ ကဲတၢ်လံၤဧၢ ခဲမုၢ်ဆ့ၣ်နီၤ ဘၣ်ဃးလၢယဒၢးတဖျၢၣ်နီၤလ့ၤတက့ၢ် နတဘၣ်အိၣ်လၢၤဘၣ် နၤဒုးနဟဲအိၣ်ဒီးယၤသ့ၣ်ဒီးအဘျုးအဖှိၣ်တအိၣ်နီတမံၤဘၣ်တဲဝဲ အဖံန့ၣ် တၢ်တဲအီၤ ပှၤနၤဒုးနဟဲမၤဖှီၣ်ဖံတီတီလီၤတဲဝဲ ခဲမုၢ်ဆ့ၣ်န့ၣ်ဒီးဟးကွံာ်အီၤ နတဘၣ်အိၣ်လၢဒၢးတဖျၢၣ်အပူၤလၢၤဘၣ်နီၤ ပှၤကၠီၤကၢၣ်ဒိၣ်ဒုးနမၤတသ့မၤတဘၣ်ဘၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖံသးပှၢ်န့ၣ်ပှၤန့ၣ် ပှၤတၢ်ဘျဲဘၣ်ဝဲန့ၣ် အဝဲနီၢ်ဟးလီၤဝဲဒၣ်ကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်ဒီး ဘၣ်စံၣ်လီၤဘၣ်ဟးဝဲဒၣ်န့ၣ်နီၤ ပှၤတထံၣ်ညါဒုးကၠီၤကၢၣ်ဒိၣ်ဒုးဆိကမိၣ်လီၤသးပှၤ ကလဲၣ်ခီလဲၣ်နီၤ မ့မ့ၢ်တၢ်တထံၣ်ညါဒီး မ့ၢ်ယကဘၣ်လဲၤက့ၤတုၤက့ၤတုၤဖဲလဲၣ်နီၤ ကစၢ်ဒုးတကျၢၤဝဲဒၣ်ဘၣ်နီၤ အဝဲပျးထီၣ်ဝဲဒၣ်ကျဲတဘိဒီးနီၤ အဝဲထွဲးလီၤ အဝဲထွဲးသ့ၣ်ညါလၢၤဘၣ် ခီလီၤပှၤမုၢ်သီထိပှၤ ပှၤဖးဒိၣ်ပှၤန့ၣ် ပှၤဝဲထွဲးလံ တထံၣ်ညါန့ၣ် အဝဲထွဲးထွဲးပှၤနီၤ အဝဲထွဲးတုၤလၢ တဲပှၤဖးဒိၣ်တဘ့ၣ်န့ၣ်အပူၤဒီး အဝဲဟးကွၢ်နီၤတၢ်လီၢ်တၢ်ကျဲနီၤ ကျဲကပိၤဒုးတအိၣ်လၢၤဘၣ် အိၣ်က့ၤထဲသ့ၣ်ဒိၣ်ဝၣ်ထီလဲၤလဲၤနီၤ တၢ်လီၢ်သ့ၣ်တဖၣ်ဒုးနီၤ ကၠီၤကၢၣ်ဒိၣ်တမ့ၢ်လၢဝဲဟဲဘၣ်ဝဲနီတဘျီဧဲနီၤ ကလဲၤဖဲလဲၣ်ကက့ၤဖဲလဲၣ်န့ၣ် ဒီးဝဲတယာ်ဝဲဒၣ်တဘၣ်လၢၤဘၣ် ဝဲမံတ့ၢ်ဝဲဒၣ်လၢ တဲပှၤဖးဒိၣ်တဘ့ၣ်န့ၣ်အပူၤန့ၣ်တနၤနီၤ ဝဲမံတ့ၢ်ဝဲဒၣ်ဖဲန့ၣ်တနၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် အဝဲစဲးဒီးအဝဲလဲၤဒီးဝဲဒၣ်န့ၣ်နီၤ ဝဲလဲၤလဲၤလဲၤနီၤ ဝဲလဲၤတုၤဒၣ်လၢ တဲဒ်သိးချၢၣ်ဖးဒိၣ်တထူၣ်န့ၣ်အခီၣ်ထံးအံၤနီၤ ဝဲလဲၤတုၤဒၣ်လၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးဝဲန့ၣ်နီၤ ပှၤတၢ်ဒုး ယကဘၣ်မံနီၤအိၣ်ဘှံးအိၣ်သါတဖျါအံၤ ဒီးယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်ကါနီၤ ယဃ့ယဟးသ့ၣ်ဒုးတကဲလၢၤဘၣ် ဝဲမံနီၤအိၣ်ဝဲဒၣ်လၢ တဲဒ်သိးလၢသ့ၣ်ခီၣ်ထံးတခိၣ်န့ၣ်ဃဲနီၤ ဝဲမံနီၤအိၣ်ဝဲဒၣ်ဖဲန့ၣ် ဒ်သိးလၢ တဲကစီၤပၤန့ၣ်ဟီန့ၣ် အခူအဝ့ၢ်န့ၣ် အိၣ်ဒီးဝဲဒၣ်တဖျၢၣ်ယဲနီၤ ကစီၤပၤန့ၣ် ကစီၤပၤအခူအဝ့ၢ်တဖျၢၣ်န့ၣ်ဒုး ဝဲန့ၣ်ဒုးတဘၣ်လိၣ်တဲလၢၤဘၣ်နီၤ လီၤဘီလီၤမုၢ်နီၤ ဝဲန့ၣ်ဒုးတဲတသ့တဲတဘၣ်လၢၤဘၣ် တၢ်လၢကစီၤပၤဒုးအါတက့ၢ်လၢခူဒိၣ်ဝ့ၢ်ဒိၣ်အါတက့ၢ်လၢပှၤကျိၣ်ပှၤစ့အိၣ်ဒီးနီၤ ဒ်သိးလၢကစီၤပၤတၢ်ဟီန့ၣ် အိၣ်ဒီးဝဲဒၣ်ဒီးအဖိမုၣ်ဒီးနွံဂၤယဲနီၤ အဖိမုၣ်နွံဂၤနီၤ မုၣ်ကနီၤကုကိးဂၤဒဲးနီၤ ဘၣ်တနံၤန့ၣ် အပၢ်န့ၣ်ကိးဖှိၣ်က့ၤအီၤနီၤ ပၢ်န့ၣ်ကိးဖှိၣ်က့ၤအဖိမုၣ်နွံဂၤန့ၣ်နီၤ ကိးဖှိၣ်က့ၤဝဲဒၣ်အဖိမုၣ်နွံဂၤန့ၣ် တဲဝဲတမ့ၢ်ဘၣ်အဖိမုၣ်ဧၢ ခါကန့ၣ်ဒီး တဲဝဲသုဒိၣ်တုၤသုခိၣ်ပှဲၤဒုးလဲၤလံ တဲဝဲ သုဒိၣ်တုၤသုခိၣ်ပှဲၤဒုးလဲၤလံ ကြၢးဘၣ်လၢနီၤ သုကဘၣ်ဆီဟံၣ်ဆီဃီဒီး သုကဘၣ်အဲၣ်ဖိအဲၣ်ဝၤလံ ဒီးပှၤဒ်သိးလၢ ပၢ်ဒုးနီၤ ကဃုန့ၢ်သုဒုးဃုန့ၢ်သုတသ့ဘၣ် ခဲကီးန့ၣ် ပၢ်မ့ၢ်ဃုန့ၢ်သုဒီးနီၤ တဘၣ်သုသူၣ်သုသးဘၣ်ဒီး ခါကန့ၣ်ဒုးဒ်သိးလၢနီၤ သုကစၢ်ဃုအီၤတဲဝဲ သုဃုမ့ၢ်ဝံၤဒီး ပၢ်နီၤကတ့ဃုကဖျီဃုာ်သုလၢအမိၢ်နီၢ်လီၤနီၤ ခဲမုၢ်ဆ့ၣ်န့ၣ် ဒီးတဲဝဲဖိမုၣ်သ့ၣ်ဧၢ ဒီးလဲၤဃုသုဝၤဒုးကိးဒံနီၢ်ဂၤဒဲး သုဃုမ့ၢ်ဘၣ်ဃီန့ၣ် ဒီးသုဟးက့ၤကိးန့ၢ်ပၢ်လၢ ဘၣ်ဃးလၢပၢ်ခူလၢပၢ်ဝ့ၢ်အံၤ ပှၤတထံၣ်ညါန့ၣ်ဒီး ကစီၤပၤဒုးတဲလီၤဝဲဒၣ်အဖိမုၣ်ဒုးဝံၤလၢာ်လံနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဖိမုၣ်သ့ၣ်တဖၣ်ဒီး အဝဲကတဲာ်ကတီၤထီၣ်သးဒီးဝံၤလံ ဝဲကတဲာ်ကတီၤထီၣ်သးဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ် အပၢ်န့ၣ်ဟ့ၣ်လီၤဝဲဒၣ်ဒီးနကသ့ၣ်န့ၣ်တဂၤဒုဂၤဒုနီၤ လၢကဘၣ်လဲၤဃုဝဲဒၣ်ဝၤန့ၣ်ဒုနီၤ. အပၢ်ဟ့ၣ်လီၤဝဲဒၣ်ဝံၤတဘျီညါန့ၣ် စီၤပၤဖိမုၣ်နွံဂၤန့ၣ် ဝဲဒိးထီၣ်ဝဲဒၣ်ကသ့ၣ်န့ၣ် ဝဲဒိးထီၣ်ဝဲဒၣ်ကသ့ၣ်ဝံၤတဘျီညါန့ၣ်ဒုနီၤ အဝဲလဲၤလီၤ. အဝဲလဲၤလဲၤလဲၤနီၤ အဝဲလဲၤတုၤလၢ နတဲကၠီၤကၢၣ်ဒိၣ်မံနီၤ အိၣ်ဖဲနတဲချၢၣ်ထူၣ်န့ၣ်ခီၣ်ထံးန့ၣ်နီၤ. မ့မ့ၢ်လၢအနီၢ်သ့ၣ်တဖၣ်န့ၣ်ဒီး အဝဲလဲၤတလၢက့ၤတလၢဝဲဒၣ်နတဲကၠီၤကၢၣ်ဒိၣ်န့ၣ်နီၤ အဝဲတကျ့ၣ်ဘူးဒၣ်နတဲကၠီၤကၢၣ်ဒိၣ်ဘၣ်နီၤ. ပှၤကွၢ်လီၤကၠီၤကၢၣ်ဒိၣ်ဒီး တၢ်ပှၤတဂၤဒုနီၤ ပြူးသံပြ့ၣ်သံတဘၢဘၢနီၤ အနီၢ်ဃုဂၤန့ၣ် အဝဲလဲၤလဲၤတလၢ အဝဲလဲၤဝဲဒၣ်ဒီးနတဲတလၢဝဲဒၣ်လၢအလီၢ်ခံန့ၣ်ဒုနီၤ အိၣ်တ့ၢ်က့ၤလၢနတဲအပုၢ်တဒါတၢ်နီၤ. အိၣ်တ့ၢ်က့ၤလၢအပုၢ်တဒါန့ၣ် အဝဲဟဲတုၤဝဲဒၣ်လၢ နတဲကၠီၤကၢၣ်ဒိၣ်န့ၣ်နီၤ အကသ့ၣ်န့ၣ် ဟဲတုၤဝဲဒၣ်ဖဲန့ၣ်နီၤ အကသ့ၣ်တဒုနီၤ ပှၤအံၤ မ့ၢ်လိယဲၢ်ကၢလဲၣ်နီၤ ပတသ့ၣ်ညါဘၣ်. အကသ့ၣ်တဒုဒီးတလဲၤတက့ၤလၢၤဘၣ်နီၤ အိၣ်ဝဲဒၣ်ဖဲန့ၣ်လီၤ. ဝဲနီၣ်လဲၤဝဲဒၣ်ဒီးတၢ်တလဲၤလၢၤဘၣ်နီၤ အိၣ်ဝဲဒၣ်ဖဲကၠီၤကၢၣ်ဒိၣ်ခီၣ်ထံးန့ၣ် ပှၤတထံၣ်ညါန့ၣ် စီၤပၤဖိမုၣ်တဒါဒီးကွၢ်လီၤဝဲဒၣ်ဒီး ပှၤအံၤ သူၣ်ဟးဂီၤသးဟးဂီၤညါဒီး အ့ ဒီးကၢလဲၣ်ခီလဲၣ်နၤ, ဒီးယကသ့ၣ်တဒုဒီးကၢလဲၣ်နၤဒီး တုၤလၢဝဲထံၣ်ထီၣ်ဝဲဒၣ်ကၠီၤကၢၣ်ဒိၣ်တဘျီညါဒီး ဝဲတလဲၤဝဲတက့ၤလၢၤဒီး အဝဲအိၣ်ညီဆၢထၢၣ်အိၣ်ညီဖဲဂၢၢ်တပၢလၢ်တၢ်မၤတခိၣ်ဒီး ကမၣ်ဒီးလံယၤဒီးနီၤ. ဆိကမိၣ်လၢဒီးယကလဲၤဃုဝဲဒီးယဖိယဝၤလၢ ဘၣ်ဃးလၢပှၤသဝီလၢဃၣ်ဃၢၤပှၤခူပှၤဝ့ၢ်လၢအဂၤဒီး ကသ့ၣ်တဒုလၢအံၤ တၢ်ဒုးမ့ၢ်အိၣ်ပတုာ်ဒုနီၤ, မ့ၢ်ဘၣ်အဲၣ်ဒီးကၠီၤကၢၣ်ဒိၣ်ဒီးပှၢ်တၢၢ်ဒုနီၤ ယက့ၤလၢနီၤ ယပၢ်တၢ်လီၢ်တၢ်ကျဲ ယပၢ်ခူယပၢ်ဝ့ၢ်ဒုးတဘူၣ်လၢၤဘၣ်နီၤ. ဝဲဆိကမိၣ်ထီၣ်ဝဲဒၣ်ကန့ၣ် ဝဲအိၣ်ဝဲဒၣ်ဖဲန့ၣ်တဖျၢၣ်ဖိတုၤညီလၢ တဲမုၢ်ဘၣ်လီၤလံနီၤ. တုၤညီလၢမုၢ်ဘၣ်လီၤတဘျီညါန့ၣ်နီၤ မ့မ့ၢ်လၢအနီၢ်ဃုဂၤဒုးဟးက့ၤလံနီၤ. ဟးက့ၤဒီးနတဲကသ့ၣ်တဒုဒီးနတဲဒီးဝၤရၣ်နီၤ ကသ့ၣ်တဒုဒီးဝၤရၣ်နီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတလၢ ဝဲနတဲလၢအပုၢ်တဒါအိၣ်န့ၣ်နီၤ. တုၤလၢဝဲဟးက့ၤတလၢကွံာ်ဒၣ်လၢအပုၢ်တဒါအိၣ်တဘျီညါနီၤ ဝဲဟးက့ၤဒီးတုၤလၢအပၢ်အိၣ်န့ၣ် ဝဲဟးက့ၤတုၤလၢအပၢ်အိၣ်တဘျီညါန့ၣ်နီၤ ပၢ်ကွၢ်ဒၣ် သးဖိမုၣ်ဃုဂၤန့ၣ်နီၤ လဲၤဃုမၤဝၤဒီးတမ့ၢ်လၢတၢ်ဒိၣ်တၢ်ဂ့ၤယီၤကိးယဲၢ်ဘၣ်မး, ဂ့ၤမးဖဲအီၣ်မ့ၤအီထံယဲၢ်လီၤမး, တၢ်ဒီးပှၤလိၣ်ဘၣ် ကစၢ်ကွၢ်ဂ့ၤဒီးကစၢ်မၤဒၣ်ဝဲနီၤ. အဝဲကွၢ်ကွၢ်ဒီးဖိမုၣ်ဃုဂၤဒီးတၢ်ဟးက့ၤတုၤလၢာ်လံဒီး အ့ၣ်ဟ့ဒီးနီၤ အဝဲစံးဒၣ်ဖိမုၣ်ဒိၣ်ဃုဂၤန့ၣ် ဒီးတမ့ၢ်ဘၣ်ဟ့နၤ တဲဝဲပၢ်ဒီး ဒီးကၢ်လဲၣ်နၤ ဒီးသုဒီပုၢ်ဝဲၢ်မုၣ်ဃုဂၤဒီး သုဟးက့ၤဒီးတုၤလၢာ်လံဒီး တဲဝဲလၢသုပုၢ်တဒါတၢ်ဒီး အတပၢထီၣ်ဒံးကၢ်လဲၣ်နၤ တဲဝဲ. ဒီးမ့ၢ်ဘၣ်ဃးလၢပုၢ်တဒါန့ၣ်ဒုးဘၣ်ဒီး အဟးက့ၤကိးဝဲဒၣ်တဘူၣ်ဘၣ်ဒီး ပၢ်ဧၢ တဲဝဲတကျၢၤယဲၢ်ဘၣ်, အထံၣ်ဒီးအထံၣ်ဝဲဒၣ်တဂၤယဲၢ် တဲဝဲ. အထံၣ်ဝဲဒၣ်တဂၤန့ၣ် ဒီးကူကၤဒုးတဂ့ၤဘၣ်, ကူကၤညါမုၢ်ညါပြဲ တဲဝဲ. ဒီးဒိၣ်ဒၣ်ပိာ်ခွါဒီးခိၣ်ဖုရူကၠီၤကးဘၣ်အၢဘၣ်သီန့ၣ်ဒုး ပှၤအံၤဆိကမိၣ်ဒီးနီၤ ဟးက့ၤကိးဝဲဒၣ်တဘူၣ်ဘၣ်. တထံၣ်ညါဒီးကစီၤပၤကနၣ်ကနၣ်လၢအဖိမုၣ်ဒိၣ်ဃုဂၤန့ၣ် တဲအီၤတဘျီညါဒီး တလိၣ်ဘၣ်တဲဝဲ, ဟးက့ၤကိးဝဲဒၣ်မ့ၢ်တဘူၣ်ဘၣ်န့ၣ် ဒီးတဘၣ်တၢ်နီတမံၤဘၣ်. ဒီးခါကန့ၣ်ဒီးသုဃုဂၤနီၤ လၢခဲမုၢ်ဆ့ၣ်ဒီးပၢ်ဒီးနီၤ ကတ့ဃုာ်ကဖျီဃုာ်သုတဘျီဃီလီၤ တဲဝဲသုဃုဂၤနီၤ. ပၢ်ဒုးတမၤခံဝီသၢဝီဘၣ်, ပၢ်ဒုးကစ့န့ၢ်သုတဝီဃီလီၤနီၤ. မုၢ်ဆ့ၣ်ထီၣ်ဒီးတဝီန့ၣ် ကစီၤပၤန့ၣ်တဲလီၤဝဲဒၣ်အပျဲၢ်ဖိမိၢ်ကၠံမးယၤန့ၣ်, ကဲ ပျဲၢ်ဖိမိၢ်ကၠံမးယၤဧၢနီၤ ခါကန့ၣ်ဒုးလီၤ လဲၤတဲကျၢၤဘၣ်ဒ်သိးလၢပှၤဒူဖိပှၤတဝီဖိန့ၣ်ဒီး တဲဘၣ်လၢစီၤပၤန့ၣ်ဒီးကတ့ကဖျီဖိမုၣ်လီၤနီၤ. ဖဲတၢ်တသီတၢ်ခံသီတီၢ်ပူၤန့ၣ် အဖိမုၣ်ဒိၣ်ဃုဂၤန့ၣ်ဒီး ကတ့ဃုာ်ကဖျီဃုာ်ဝဲဒၣ်တဘျီဃီလီၤနီၤ. အပျဲၢ်မိၢ်ကၠံမးယၤန့ၣ် တမၤဃၢခိၣ်ဘၣ် ဒီးတမၤဃၢခံဘၣ်ဒီး အဝဲစံၣ်လီၤဒီးဝဲလဲၤဝဲဒၣ်လီၤ. အဝဲလဲၤလဲၤနီၤ ဝဲလဲၤလီၤတုၤလၢနတဲဒူပူၤတဝီပူၤန့ၣ် တုၤလၢဝဲလဲၤလီၤတုၤဝဲဒၣ်လၢဒူပူၤတဝီပူၤတဘျီညါန့ၣ် ဒီးဝဲလဲၤတဲဝဲဒၣ်ပှၤဒူဖိပှၤတဝီဖိန့ၣ်, ပှၤတဲဝဲတမ့ၢ်ဘၣ် မုၢ်ဂၤဖးတံၢ်တဲဝဲ, တမုၢ်တခွါဧၢ တဲဝဲပုၢ်ဝဲၢ်နီၢ်ကၠီ ဒီးဖဲခဲမုၢ်ဆ့ၣ်တသီခံသီဒုးတဲဝဲစီၤပၤန့ၣ် ကတ့ဝဲဒၣ်အဖိမုၣ်ဃုဂၤနီၤ ကတ့ဃုာ်ကဖျီဃုာ်ဝဲဒၣ်တဘျီဃီလီၤ. ပှၤတထံၣ်ညါန့ၣ်ဒီး ပှၤဒူဖိပှၤတဝီဖိနၢ်ဟူဒၣ်အ့ၣ်ဟ့ဒီးတဲဝဲမ့ၢ်ဝဲလဲၣ်နၤဖိဒိၣ်တဲဝဲ, ဒီးစီၤပၤဒီးအဖိမုၣ်ဒီးကတ့ဃုာ်ညီဝဲတဘျီဃီပြူၤလီၤတဲဝဲ, ဒီးအတၢ်ဝၤအိၣ်ညီတဘျီဃီလၢ သ့ၣ်ညါဘၣ်, မၢလီၤဝဲဒၣ်ဒီးအတၢ်လဲၤဃုန့ၢ်ဒီးခါကန့ၣ်ဒုးနီၤ တဂၤဒီးဝၤရၤ တဂၤဒီးဝၤရၤလီၤတဲဝဲ. ဒီးလၢတၢ်မ့ၢ်တ့မ့ၢ်ဖျီအဖိန့ၣ် ဒီးဝဲမၢလၢသုလဲၤညီကိးဒံနီၢ်ဂၤဒဲးလီၤတဲဝဲ. ဒီးမ့ၢ်ဘၣ်လဲၤဒုးတလိၣ်ဘၣ်နီၤ တၢ်ကီတၢ်ခဲဒုးတအိၣ်ဘၣ်, ပမ့ၢ်ဘၣ်လဲၤဒီးပကလဲၤဒၣ်ဝဲနီၤ. ပှၤဖဲတၢ်တသီတၢ်ခံသီန့ၣ်ဒုးနီၤ ပမ့ၢ်တဲလၢအဖုၣ်တကပၤန့ၣ်ဒီးတၢ်ဆၢကတီၢ်ဒုးဘၣ်လံ. တုၤလၢတၢ်ဆၢကတီၢ်ဘၣ်တဘျီညါန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိမိၢ်ယံၤမးယၤန့ၣ် ကတဲာ်ကတီၤပာ်တၢ်အီၣ်တၢ်အီမ့ၢ်ဂ့ၤနီၤ, တၢ်လီၢ်တၢ်ကျဲဒုးမ့ၢ်ဂ့ၤ, ကတဲာ်ကတီၤပာ်ဝဲဒၣ်ဒုးလၢာ်လံ. တုၤလၢကတဲာ်ကတီၤပာ်ဝဲဒၣ်လၢာ်တဘျီညါန့ၣ်န့ၣ်နီၤ ပှၤတၢ်ဆၢကတီၢ်ဘၣ်တထံၣ်ညါန့ၣ်နီၤ ပှၤစီၤပၤန့ၣ် ကိးထီၣ်ဝဲဒၣ်အဖိမုၣ်ဃုဂၤန့ၣ်နီၤ, ကိးထီၣ်ဝဲဒၣ်အဖိမုၣ်ဃုဂၤန့ၣ် ဒီးအမါန့ၣ် ဃုဂၤန့ၣ်နီၤ မၤတၢ်ဆ့ၣ်နီၤလၢတၢ်မဲာ်ညါန့ၣ်နီၤ ပှၤတထံၣ်ညါန့ၣ်ဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ, ဒ်သိးလၢစီၤပၤတၢ်မၢလီၤအိၣ်အသိးန့ၣ် ဝဲဘၣ်ဟဲဝဲဒၣ်ကိးဒံနီၢ်ဂၤဒဲးလီၤ. အဝဲဟဲဟဲတုၤတဘျီညါန့ၣ် စီၤပၤန့ၣ်ဒုး အဝဲတ့ဃုာ်ဝဲဖျီဃုာ်ဒၣ်လၢအဖိမုၣ်န့ၣ်နီၤ, တုၤလၢတ့ဃုာ်ဖျီဃုာ်ဝဲဒၣ်ဝံၤတဘျီညါန့ၣ်ဒုး ပှၤဒူဖိပှၤတဝီသ့ၣ်, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး အဝဲဆ့ၣ်နီၤအီၣ်တကိးအီတကိးဝဲဒၣ်ဖဲန့ၣ် တုၤလၢအီၣ်အီၣ်ဝံၤတဘျီညါန့ၣ်ဒီး အဝဲစံးဘျုးစံးဖှိၣ်က့ၤဒၣ်နတဲကစၢ်စီၤပၤန့ၣ် ကဲ ကစၢ်စီၤပၤဧၢ, ခါက့ၤန့ၣ်ဒုးတဲဝဲ ပဟဲသူၣ်ဖှံသးညီဃုာ်ဒီးနၤဒီးဝံၤလံတဲဝဲ, ပဟဲအီၣ် ပဟဲအီၣ်ပဟဲအီဒီးဝံၤလံ ဒီးတၢ်ဆၢကတီၢ်ဒုးတအိၣ်လၢၤဘၣ်, ဒီးပကဘၣ်က့ၤဒ်အၢ ဒီးကနီၤ ဒ်သိးလၢကစၢ်စီၤပၤန့ၣ် တၢ်တဲပှၤဒီးသုမ့ၢ်က့ၤတက့ၤဆိနီၤ တဘၣ်တၢ်နီတမံၤဘၣ်. ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲဟးက့ၤဝဲဒၣ်လၢနီၤ ဝဲတ့ဃုာ်ဝဲဖျီဃုာ်ဒၣ်အဖိမုၣ်ဃုဂၤန့ၣ်လၢာ်လံ. တၢ်မနုၤလၢအဖိတဒါတၢ်န့ၣ်ဒီး ဟးက့ၤဝဲဒၣ်တဘူၣ်ဘၣ်န့ၣ်နီၤ မ့ၢ်လိၣ်ယကလဲၣ်န့ၣ်နီၤ ပှၤပၢ်န့ၣ်တသ့ၣ်ညါဝဲတၢ်ဂ့ၢ်တၢ်ကျိၤယဲၢ်ဘၣ်နီၤ. ကၠီၤကၢၣ်ဒိၣ်န့ၣ်နီၤ ဝဲမၤသ့မၤဒီး စီၤပၤဖိမုၣ်တဒါန့ၣ်ဒုးနီၤ ဝဲအိၣ်ဒၣ်ဖဲချၢၣ်ခီၣ်ထံးဒုးထီၣ်ဘးလၢ ဒီဒီနွံဒီးကွၢ်တဲဝဲ, တမ့ၢ်ဘၣ်အံၤ တဲဝဲ, အဒုးတဲဝဲ ကၠီၤကၢၣ်ဒိၣ်နီၤ တထံၣ်ညါန့ၣ်တဲဝဲ ဒီးနကအိၣ်ကွံာ်ယၤဖဲချၢၣ်တခိၣ်အခီၣ်ထံးအံၤလၢ်တဲဝဲ, ဒီးနတဃုအိၣ်ကွံာ်ယၤဘၣ်ဃးလၢတၢ်လီၢ်တၢ်ကျဲလၢဃၣ်ဃၢၤအီၤ, ဒီးနကအိၣ်ဖဲလဲၤလူၤပံဒုးတဲဝဲ နမၤပံၣ်ဝဲလံ နတအီၣ်ဘၣ်နတအီဘၣ်တဲဝဲ, ကၠီၤကၢၣ်ဒိၣ်ဒီးကနၣ်ကနၣ်ဝဲ ပှၤဒီးမ့ၢ်လီၤယဲၢ်နတဲဒၣ်တဲဝဲ မ့မ့ၢ်လၢကၠီၤကၢၣ်ဒိၣ်တၢ်တဲအီၤဒီး ယတဲမုာ်နၤလံနီၤ, ယၤန့ၣ် အဲၣ်ရ့ၣ်နီၤ ယအိၣ်ဖှိၣ်အိၣ်နးထဲယၤတဂၤန့ၣ်ကဲလံနီၤ, ယတအဲၣ်ဒိးလၢနအိၣ်ဖှိၣ်အိၣ်နးဃုဒီးယၤဘၣ်. နဲဒၣ်ဒီးနကဲတဘၣ်လၢစီၤပၤဖိမုၣ်တဒါဒီး လဲၤဃုဝဲပှၤပိာ်ခွါလၢဃၣ်ဃၢၤန့ၣ် အိၣ်ဒီးဒူၣ်အိၣ်ဒီးထၢဒီး နဲဒၣ်တဂၤဒီးနဟဲထံၣ်ထီၣ်ဒီးယၤဒီးနီၤ, နကလဲၤတသ့လၢၤ ဒီးနက့ၤတသ့လၢၤဒီး တုၤဒၣ်လဲာ်လၢနီၤ ယဘၣ်အဲၣ်နၤန့ၣ်နီၤ. ပှၤနီၤ မ့မ့ၢ်လၢစီၤပၤဖိမုၣ်တဒါဒီး ဝဲတယာ်တၢ်ခိတၢ်ခံဒီးကဲ, ဒီးမ့တမံၤမ့တမံၤအီၤန့ၣ်ဒီး ယၤဒုးယက့ၤလၢယပၢ်အိၣ်တဘူၣ်ဘၣ်, ယမ့ၢ်က့ၤလၢယပၢ်အိၣ်နီၤ ခဲကီးဒုး ယပၢ်န့ၣ်ဒီးကမၤသံဘၣ်ပှၤယၤ, ဒီးမ့တမံၤမ့တမံၤအီၤ ယကလဲၤဒၣ်က့ၤလၢအယံၤထီၣ်တခီ. ကၠီၤကၢၣ်ဒိၣ်န့ၣ်နီၤ အဝဲကွၢ်ဃီၤဝဲဒၣ်စီၤပၤဖိမုၣ်တဒါန့ၣ်နီၤ, အဝဲသးကညီၤဘၣ်ဝဲဒၣ်ယဲနီၤ, တုၤလၢအဝဲသးကညီၤဘၣ်ဝဲဒၣ်တဘျီညါနီၤ, ကၠီၤကၢၣ်ဒိၣ်န့ၣ် တၢ်တဲအီၤကဲ, ခါကန့ၣ်ဒုးနပျးထီၣ်ယခံတခီနီၤ, ဝဲပျးထီၣ်ဝဲဒၣ်နတဲကၠီၤကၢၣ်ဒိၣ်ခံန့ၣ်နီၤ, ဝဲပျးထီၣ်ဝဲဒၣ်ကၠီၤကၢၣ်ဒိၣ်ခံတဘျီညါန့ၣ်နီၤ, အဝဲထီၣ်ဒၣ်လၢနတဲထံခံတကပၤန့ၣ်, အဝဲထီၣ်ဒၣ်လၢထံခံတကပၤန့ၣ်နီၤ, အဝဲလဲၤလဲၤဒၣ်န့ၣ် ပမ့ၢ်တဲလၢအဖုၣ်တကပၤန့ၣ် ကၠီၤကၢၣ်ဒိၣ်န့ၣ် လဲၤထီၣ်ဝဲဒၣ်လၢ တဲထံကွၢ်ခံန့ၣ်နီၤ, လဲၤထီၣ်အိၣ်ဝဲဒၣ်လၢထံကွၢ်ခံန့ၣ် တဲဝဲဒၣ်နတဲ အမါစီၤပၤဖိမုၣ်တဒါန့ၣ်, အအံၤ တဲဝဲပှၤမုၣ်ပှၢ်ဧၢ နၤဒုးပှၢ်တဲဝဲ, ပဟဲအိၣ်ဃုာ်ဒီးသးဒုးဖးယံာ်ထီၣ်လံ တၢ်ဒုးပကပာ်ကဲလီၤက့ၤသးလၢဒီမိၢ်ဝါလီၤတဲဝဲ, ပှၤမ့ၢ်ထံၣ်ပှၤဒုးနီၤ တၢ်ဒုးပှၤတဆိကမိၣ်ပှၤလၢဒီတံၤဒီတကိးလၢၤဘၣ်, ဒီးပမ့ၢ်ကိးလီၤသးလၢ ဖုပှၢ်လၢမုၣ်ပှၢ်ဒုးဂ့ၤဒၣ်ဃီနီၤ, ဘၣ်တၢ်နီတမံၤဝဲလၢနမုၣ်ပှၢ်ဖုပှၢ်နကိးန့ၢ်ခဲလၢာ်တဲဝဲ, တထံၣ်ညါန့ၣ်နီၤ တဲဝဲနီၤ ပှၤမုၣ်ပှၢ်ဧၢနီၤ တၢ်ဒုး ယကဆီလီၤအိၣ်ဝဲနၤဘၣ်ဃးလၢ တၢ်လီၢ်တၢ်ကျဲဒုးဖဲအံၤလီၤတဲဝဲ, ယတလဲၤပျီတၢ်လီၢ်တၢ်ကျဲလၢအဂၤလၢၤဘၣ်, ကွၢ်လၢနၤလီၤတဲဝဲ ပှၤဖုပှၢ်ဧၢ ဒီးနမ့ၢ်ဆီလီၤဖဲဒီးဆီလီၤဖဲအံၤဧါနီၤ, ကၠီၤကၢၣ်ဒိၣ်န့ၣ် ဝဲတ့ထီၣ်ဝဲဒၣ်ဒဲဖိလၢ တဲထံကွၢ်ခံဖဲန့ၣ်နီၤ, တ့ထီၣ်ဝဲဒၣ်တဲဒဲဖိကၠီဖိတဖျၢၣ်, တ့ဝဲဒၣ်ခံသီသၢသီဒီးတၢ်ဝံၤညီယဲ တုၤလၢအတၢ်ဝံၤတဘျီညါန့ၣ်နီၤ ဝဲအိၣ်ဝဲဒၣ်တဲဒီမိၢ်ဝၤခံဂၤန့ၣ်နီၤ, အိၣ်ဝဲဒၣ်ဒီမိၢ်ဝၤခံဂၤန့ၣ်ဒီး ပှၤမ့ၢ်နီၤ အိၣ်ဒီမိၢ်ဝၤခံဂၤန့ၣ်ဒုး တအီၣ်ဘၣ်မ့ၤတအီၣ်ဘၣ်ထံနီၤ, အမါန့ၣ်ဒုးတၢ်ဒုးတမ့ၢ်ကိးအီၣ်ဘၣ်မဲာ်ဒ်သိးကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဒုးမ့ၢ်ပှၤတဂၤလၢအီၣ်ဘၣ်ပှၤသ့ၣ်တစးဘၣ် တအီၣ်ဘၣ်ပှၤသ့ၣ်တစးဘၣ်နီၤ, ကၠီၤကၢၣ်ဒိၣ်န့ၣ်ဒုး အမါန့ၣ်ဒုးအိၣ်ဝဲဒၣ် အနံၤအသီအါဝဲန့ၣ် ဒီးလီၤဘဲအီၣ်မ့ၤအီထံ ဒီးမၢသးအီၣ်မ့ၤအီထံလံ, ဝဲကွၢ်ဃီၤဒၣ်အမါန့ၣ်ဒုး ဝဲသူၣ်ကညီၤဘၣ်ဘၣ်ဒၣ်ယဲနီၤ, ဝဲသးကညီၤဘၣ်ဒၣ်ယဲ ပှၢ်တဲဝဲ, တဘၣ်တၢ်နီတမံၤဘၣ် တဲဝဲပှၤမုၣ်ပှၢ်ဧၢ, ဒီးမ့တမံၤမ့တမံၤနီၤလၢ ခဲမုၢ်ဆ့ၣ်မးဒီး ယကလဲၤဃုဒဲးဝဲတၢ်ဒိးတၢ်လၣ်မ့ၢ်ဂ့ၤဒီး ယဃုဒဲးမ့ၢ်ဘၣ်ဟီန့ၣ်ဒီး ယကလဲၤလီၤကၠီၤဆါလၢ ဘၣ်ဃးလၢသဝီပူၤဒီး ယကလဲၤလဲၤအီၣ်ဒီးဘုဘ့ၣ်ဟုသးယါနီၤ, ယကွၢ်နၤဒီး ပှၤဘၣ်ဒီးဒုး နလီၤဃူလီၤဃဲၤဒုး ဒုးရူလီၤတဲဝဲ တထံၣ်ညါဒုး လိၣ်လၢနတအီၣ်ဘၣ်မ့ၤ နတအီၣ်ဘၣ်ထံဘၣ်ဟီနီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ကၠီၤကၢၣ်ဒိၣ်န့ၣ် ဝဲဟိးထီၣ်ဒုးဂီၤမးနီၤ. ဝဲဟိးထီၣ်ဂီၤမးဒီး ဝဲလဲၤလီၤဝဲဒၣ်လၢ တဲထံကွၢ်ခံန့ၣ် ဝဲထီၣ်ဒၣ်လၢ တဲထံခံနီၤ ဝဲဟးဒဲးဝဲဒၣ်တၢ်ဒိးတၢ်လၣ်န့ၣ် ဟးဒဲးဝဲဒၣ်တၢ်ဒိးတၢ်လၣ်ဒီး တၢ်န့ၣ်ညီ တဲတစဲးဖိတမှဲးဖိယဲနီၤ. တၢ်န့ၣ်ညီတစဲးဖိတမှဲးဖိတဘျီညါန့ၣ်ဒီး အဝဲဟးက့ၤဝံဒၣ်လၢအဒဲန့ၣ် အဝဲဟးက့ၤဝံဝဲဒၣ်လၢ အဝဲဟးက့ၤဝံဝဲဒၣ်လၢအဒဲတဘျီညါန့ၣ် ဟးက့ၤဃ့ကဒိၣ်ထီၣ်ဝဲဒၣ်ဒီးကနၤလီၤနီၤ. ဟးက့ၤဃ့ကဒိၣ်ထီၣ်ဝဲဒၣ်လၢမိၢ်မိၢ်နီၢ်နီၢ်ဝံၤတဘျီညါဒီးနီၤ ပှၤနီၤကၠီၤကၢၣ်ဒိၣ်န့ၣ်ဒီး အဝဲဝံထီၣ်ဝဲဒၣ်ဒီး အဝဲလဲၤလီၤဝဲဒၣ်လၢ တဲသဝီပူၤန့ၣ် ဝဲလဲၤလီၤဝဲဒၣ်လၢသဝီပူၤန့ၣ်နီၤ ပှၤတထံၣ်ညါဒီးပှၤဒူဖိပှၤသဝီဖိဒီးတထံၣ်ဘၣ်နီတဘျီဒီးနီၤ. ပှၤဒူဖိပှၤသဝီဖိထံၣ်ဒီးန့ၣ် အ့ဟ့ဒီး မ့ၢ်မတၤဟးဝံဆါဒီးတၢ်ဒိးတၢ်လၣ်တဂၤလဲၣ်နၤ. ပှၤကွၢ်ကွၢ်အ့ဒီး ပတသ့ၣ်ညါယ့ၢ်ဘၣ်ဒီးနီၤ. ပှၤတထံၣ်ညါဒီးပှၤကွၢ်လၢဝဲဟးလၢတၢ်ကိၢ်ကျါလ့လ့ဒီးနီၤ ပှၤသးကညီၤဘၣ်ယ့ၢ်နီၤ ဒ်သိးလၢမုၢ်ဂၤဒီးတၢ်ကိးဂီၤ အၢ ဖိဒိၣ် အၢ ဖိဒိၣ် ဟၢ ဘၣ်လီၤတဲဝဲမုၢ်ဂၤ အါ နဟဲဃီၤဝံဃီၤဘၣ်နတၢ်ဒိးလၢတဘျးထံၣ် တဲဝဲမုၢ်ဂၤဒီးကကွၢ်ကၠူပၠးနတၢ်ထံၣ်ဧဲနၤနီၤ. အဝဲလဲၤဝံဃီၤဒၣ်န့ၣ်နီၤ အဝဲလဲၤဝံဃီၤဒၣ်မုၢ်ဂၤကွၢ်ကွၢ်ဒီးတဲဝဲဖိဒိၣ် ဘၣ်ထံၣ်ဘၣ်နၤနီတဘျီန့ၣ် တဲဝဲဒီးနမဲာ်သီနၢ်သီရၤလဲၣ်နၤ. အၢ ဒီးယဲဒၣ်ဒီးယတအိၣ်လၢဒူပူၤသဝီပူၤဘၣ်နီၤ ယအိၣ်လၢထံခံထံကွၢ်န့ၣ် ဆးကျါဒါလီၤဒီး အခိၣ်ဃိန့ၣ်ဒီး ယဟဲလီၤလဲၤအီၣ်ဘၣ်ဃးလၢတၢ်ဒိးတၢ်လၣ်မးတဲဝဲ. ဒီးဖိဒိၣ်ဒီး ဆိကမိၣ်လၢနဟဲဆါမ့ၢ်ဧါ. ပှၤမ့ၢ်ပှ့ၤဒီးဆါဒီး ပှၤမ့ၢ်လဲၤအီၣ်ဒီးဘုဘ့ၣ်ဟုသးဒီး ယလဲၤယဲတဲဝဲ. တၢ်လၢန့ၣ်ဟီဒုး ယမါဒုးနီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုး တဘျုးနံၤတဘျုးသီလံ ဒီးယမါန့ၣ်ဒုး ပှၤနီၤ ကစၢ်ဒုးလီၤဘဲအီၣ်မ့ၤအီထံဒီးလီၤဃိလီၤဃဲလဲၣ်လံ. အၢ ဒီးမ့တမံၤမ့တမံၤန့ၣ် ဒီးနမ့ၢ်လဲၤအီၣ်ဒီးဘုဘ့ၣ်ဘုသးနီၤ မုၢ်ဂၤဒုးနီၤ ကဟ့ၣ်အီၣ်နၤလၢဘုသးဒီး မ့ၢ်ဘၣ်ဃးလၢတၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး နဟ့ၣ်အီၣ်က့ၤမုၢ်ဂၤန့ၣ်ဝံၤလီၤ. အၢ ကွၢ်လၢနၤလီၤ မုၢ်ဂၤတဲဝဲတၢ်တခါန့ၣ်နီၤ. တထံၣ်ညါန့ၣ် ပှၤက့ၤတိၢ်န့ၢ်ဝဲဒၣ်လၢ တဲကၠီၤကၢၣ်ဒိၣ်အဘုဘ့ၣ်ဘုသးန့ၣ် ပှၤက့ၤတိၢ်န့ၢ်ဝဲဒၣ်အဘုဘ့ၣ်ဘုသးဝံၤတဘျီညါန့ၣ်နီၤ ပှၤဟဲလီၤကၠီၤန့ၢ်အဘုသးန့ၣ် အအံၤ တဲဝဲ မၤတဘၣ်ဘၣ်တဲဝဲဖိဒိၣ်နီၤ ဘုဘ့ၣ်ဘုသးဒီးမုၢ်ဂၤဒီးတၢ်အိၣ်ပှဲၤအံၤလီၤနီၤ. အိၣ်ဒီးအါယံၣ်ဘၣ်ဒီး အၢ ဘၣ်လံတဲဝဲမုၢ်ဂၤဧၢနီၤ တၢ်ဒီး ယဟ့ၣ်အီၣ်နတၢ်ဒိးဒီးတစဲးဖိတမှဲးဖိလီၤဒီး နဲဒၣ်ဒီးနဟ့ၣ်ပသ့မး ယဘုဘ့ၣ်ဘုသးဒီးတဘၢဘၢညါတဲဝဲ. အါ တဘၣ်တၢ်နီတမံၤ က့ၤဝံတခီတၢ်ဖိဒိၣ်နီၤ. ဝဲစံးလီၤဒၣ်လၢအဃါပူၤလီၤန့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤဒီး အဝဲဟးက့ၤတုၤလၢတဲလၢအမါအိၣ်န့ၣ် တုၤလၢဝဲဟးက့ၤတုၤလၢအမါအိၣ်တဘျီညါဒီး အမါန့ၣ်နီၤ အဲၣ်ဒိးအီၣ်မ့ၤအီထံစ့ဒိၣ်တဘျီညါန့ၣ် တုၤဝဲဒၣ်လၢ တဲ အဝၤန့ၣ်နီၤ ဟးက့ၤဝံဝဲဒၣ်ဘုသးဒီးမ့ၤလံနီၤ. ဟးက့ၤဝံဘုသးဒီးမ့ၤလံ တၢ်လၢကၠီကၢၣ်ဒိၣ်ဒီးစံၣ်လီၤဒီးတၢ်ဒုးဆ့တဘ့ၣ်လိၤဒီး တၢ်တပာ်နီတမံၤဘၣ်နီၤ. အကပၢၤတဖျၢၣ်ဒီးတအိၣ်ဘၣ်နီၤ. အ့ဟ့နီၤ အမါန့ၣ်ကွၢ်ဃီၤမဲာ် ဒီးတမ့ၢ်ဘၣ်အံၤ နတဲဝဲပှၤဖုပှၢ်ဒီး ပကဖီမ့ၤဒုးမ့ၤလံ ပဘုဘ့ၣ်ဒီးပဘုသးဒုးအိၣ်လံတဲဝဲ လၢပကပၢၤနီၣ်ဒိတအိၣ်နီၤတဖျၢၣ်ဒီး ပကမၤဒီးကလဲၣ်နၤနီၤ. ပှၤနီၤ မၤတသ့မၤတဘၣ်တဘၣ် ကၠီၤကၢၣ်ဒိၣ်န့ၣ် ကၠီၤကၢၣ်ဒိၣ်ဒီးအိၣ်တဖျါဘၣ်ဒီး အဝဲခိၣ်နူာ်ထီၣ်ယံၤနီၤ. ဝဲခိၣ်နူာ်ထီၣ်န့ၣ် ဝဲလဲၤကျီန့ၢ်ဝဲဒၣ်လၢ ဝါကျုၢ်န့ၣ်တဘိနီၤ. ဝဲလဲၤကျီန့ၢ်ဝဲဒၣ်လၢဝါကျုၢ်န့ၣ်တဘိန့ၣ်နီၤ တထံၣ်ညါန့ၣ်ဒီး ပှၤဝဲကွၢ်ဒၣ်လၢအကပီၤဂ့ၤဂ့ၤန့ၣ်နီၤ. ဝဲတိၢ်လီၤဝဲဒၣ်ဘုဘ့ၣ်ဘုသးဖဲန့ၣ်နီၤ တိၢ်လီၤဝဲဒၣ်ဝံၤတဘျီညါဒီး အဝဲလိၤဝဲဒၣ်ဒ်သိးပှၤလူၤဘျီန့ၣ်ဒီးနီၤ. အအံၤ တဲဝဲပှၤမုၣ်ပှၢ်ဧၢ ပဘုဘ့ၣ်ပဘုသး ပဘုဘ့ၣ်ပဘုသးဒီးအိၣ်လံနီၤ ပကပၢၤနီၣ်ဒိဒုတအိၣ်ဘၣ်. ပကပၢၤနီၣ်ဒိတအိၣ်ဘၣ်အခိၣ်ဃိန့ၣ် ဒီးပကဘၣ်မၤကၢအံၤလီၤတဲဝဲ. ပမၤဒံးအဂၤန့ၣ်နီၤ ပမၤတသ့ဘၣ်နီၤ. ကၠီၤကၢၣ်ဒိၣ်န့ၣ် ဝဲလိၤဝဲဒၣ်နတဲဒ်သိးလၢပှၤလိၤဝဲဘျီန့ၣ် ဝဲလိၤဝဲဒၣ်ဖဲန့ၣ် အိၣ်ညီတစ့ၢ်ဖိယဲနီၤ. အိၣ်ညီတစ့ၢ်ဖိန့ၣ် ပှၤဒီးအမ့ၤတမံၤလံ မ့ၤတမံၤလံနီၤ တၢ်အီၣ်တၢ်အီဒုတအိၣ်နီတမံၤဘၣ်နီၤ. အံသးတအိၣ် ဆိကမိၣ်တအိၣ် မိၢ်ဂ့ၤတအိၣ်နီၤ. ဒီးမိၢ်ဝၤခံဂၤန့ၣ်နီၤ အီၣ်ဝဲဒၣ်မ့ၤဝါဝါယါန့ၣ်နီၤ အီၣ်ဝဲဒၣ်မ့ၤဝါဝါဘျါကတိၤယါနီၤ. တအီၣ်ဘၣ်မ့ၤတအီၣ်ဘၣ်ထံဘၣ်သီယံာ်ယါဒီး အီၣ်ယါန့ၣ်သ့ၣ်ဒီးအီၣ်ဝံၤလီၤနီၤ. နတဲကၠီၤကၢၣ်ဒိၣ်ဒီးအမါန့ၣ် အီၣ်ဝဲဒၣ်ဖဲန့ၣ်ဒီး တၢ်ပူၤညီတနံၤသီသီနီၤ တနံၤသီသီနီၤ. ဘၣ်တနံၤန့ၣ် ကၠီၤကၢၣ်ဒိၣ်န့ၣ် ဝဲတဲလီၤဝဲဒၣ်အမါန့ၣ် တမ့ၢ်ဘၣ် တဲဝဲ ပှၤမုၣ်ပှၢ်ဧၢနီၤ တၢ်တနံၤညါဒီး ပှၤတဲဝဲယဟးဃုဒဲးတၢ်ဒိးတၢ်လၣ်ဒီး ယဒဲးဒုးမုာ်ယဲတဲဝဲ. ယဆိကမိၣ်လၢ ယကလဲၤဃုကျီညီသ့ၣ်မုၢ်ဃိဝါနီၢ်တယီၤဖိခံယီၤဖိ ဒီးယကကျီမ့ၢ်ဝဲန့ၣ် ဒီးယကလဲၤလီၤပာ်ဆါဒ်သိးလၢ ဒူဃၢၤတဝီဃၢၤန့ၣ်ဒီး ပှၤလိၣ်ဘၣ်မ့ၢ်အိၣ်ဒီး ပှၤမ့ၢ်ဟဲပှ့ၤဒ်တလိၣ်ဘၣ်ဒီး ပကန့ၢ်အီၤဒီးမိၢ်ဂ့ၤပှ့ၤဒီးအံသၣ်ပှ့ၤယဲ. အမါန့ၣ် အတၢ်တဲအီၤဒီးပှၤဖုပှၢ်ဧၢ ဒီးကွၢ်လၢနၤလီၤ တၢ်သ့ၣ်တဖၣ်န့ၣ် နမ့ၢ်လဲၤဃုဒီးလဲၤဃုယါနီၤ တၢ်ကီတၢ်ခဲဒုးတအိၣ်ဘၣ်. တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤဝဲစံၣ်လီၤဝဲဒၣ်ဒီးနီၤ ဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ ဝဲလဲၤတုၤလၢ တဲပှၢ်ပူၤန့ၣ် ဝဲဟးလူၤကျီဝဲဒၣ်ဘၣ်ဃးလၢသ့ၣ်မုၣ်န့ၣ်ဒီး ဟးလူၤဃုကျီဝဲဒၣ်သ့ၣ်မုၣ်န့ၣ်နီၤ တၢ်န့ၣ်ညီတဲတကဒိၣ်ဖိခံကဒိၣ်ဖိယဲနီၤ ဟးက့ၤလီၤယီၤဒၣ်န့ၣ်နီၤ ယီၤယီၤဒီး ဟးက့ၤလီၤပာ်တၢ်လၢ တဲတဝီဃၢန့ၣ်နီၤ ဟးက့ၤပာ်လီၤဝဲဒၣ်ဖဲန့ၣ်ဒုးဃဲ ဟးက့ၤပာ်လီၤဝဲဒၣ်ဖဲန့ၣ်ဝံၤတဘျီညါန့ၣ် ပှၤဒူဖိပှၤတဝီဖိမ့ၢ်ဂ့ၤနီၤ စီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤဒီး မ့ၢ်လ့လိာ်မ့ၢ်ထံၣ်ထီၣ်ဝဲဒၣ်ဒီး ပှၤအ့ၣ်ဟ့ဒီး ပှၤဟဲဆါသ့ၣ်မုၣ်တလိၣ်ဒီး မ့ၢ်ယမတၤလဲၣ်နၤ တၢ်လီၢ်တၢ်ကျဲဒီး လၢညါပှၤတဟဲဆါသ့ၣ်မုၣ် ပှၤတဟဲပာ်လီၤဆါသ့ၣ်မုၣ် နီတဘျီဒီးနီၤ ပှၤဝဲလ့လိာ်လ့လိာ်ဝဲဒီး ဘၣ်ဒီးလၢတဲစီၤပၤပျဲၢ်န့ၣ်နီၤ ဝဲဟဲလီၤလ့လိာ်ယဲ ဘၣ်ဒီးလၢစီၤပၤပျဲၢ်ဟဲလီၤလ့လိာ်န့ၣ်နီၤ ပှၤစီၤပၤပျဲၢ်ကွၢ်ဝဲ အ့ၣ်ဟ့ဒီးနီၤ ပှၤဆါသ့ၣ်မုၣ်တၢ်န့ၣ်နီၤ အဲၣ်ဒိးလဲၤသံကွၢ်ပှၤနီတဘျီဖိနၤ တဲဝဲတၢ်ဒီး ပှၤဖိတဲလိာ်သးတဘျီညါန့ၣ် ဒီးဝဲဟဲဒၣ်လၢတဲစီၤကၢၣ်ဒိၣ်န့ၣ်နီၤ ဝဲဟဲဝဲဒၣ်လၢစီၤကၢၣ်ဒိၣ်န့ၣ် ဒီးတဲဝဲတမ့ၢ်ဘၣ်အံၤနၤ တဲဝဲခွါ ဒီးယနၤရၤဒုးတထံၣ်ဘၣ်နၤနီတဘျီလဲၣ်နၤ တဲဝဲ ဒီးနအိၣ်တဝီဖဲလဲၣ် ယအိၣ်လၢဘၣ်ဃးလၢတဝီလၢပှၢ်ခိၣ်လၢပှၢ်ပူၤလီၤ. ယၤဒုးနီၤ ယတအိၣ်ဖဲဒူပူၤတဝီပူၤဘၣ် ဒီးယဟဲပာ်လီၤဆါဘၣ်ဃးလၢသ့ၣ်မုၣ်ခိၣ်ဝၣ်အံၤမး ဒ်သိးလၢနီၤ ယဆါမ့ၢ်န့ၣ်နီၤ ယကပှ့ၤအီၣ်ဘၣ်ဃးလၢ မိၢ်ဂ့ၤအံသၣ်မး တဲဝဲ. ဂ့ၤလံ တဲဝဲ နမ့ၢ်ပှ့ၤအီၣ်မိၢ်ဂ့ၤအံသၣ်နီၤ မ့တမံၤမ့တမံၤန့ၣ်နီၤ ခါက့ၤန့ၣ်ဒုးတဲဝဲ နလဲၤယီၤန့ၢ်ပှၤဒုးကသ့ယၤ တဲဝဲ ပကဟံးန့ၣ် အကဲဒ်သိးလၢ ပကပှ့ၤနတၢ်ထံၣ် တဲဝဲ. ဒီးလိၣ်ဝဲလဲၣ် တဲဝဲ နမ့ၢ်ပှ့ၤန့ၣ်နီၤ ပလဲၤယီၤနၤဒုးသ့ဒၣ်တၢ်လဲၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. တထံၣ်ညါန့ၣ် စီၤကၢၣ်ဒိၣ်န့ၣ်နီၤ ယီၤထီၣ်ဒၣ်ဖဲန့ၣ်တကဒိၣ်နီၤ စီၤပၤပျဲၢ်န့ၣ် ဒီးယီၤထီၣ်ဝဲတကဒိၣ်နီၤ ဝဲပျးထီၣ်ဝဲဒၣ်လၢ တဲစီၤပၤပျဲၢ်ဖိဘီၣ်ဖိခံန့ၣ် ဝဲပျးထီၣ်ဝဲဒၣ်စီၤပၤပျဲၢ်ဖိဘီၣ်ဖိခံတဘျီညါန့ၣ် ဝဲလဲၤပျးဒၣ်ခံန့ၣ်နီၤ ဝဲလဲၤလဲၤန့ၣ်နီၤ ပမ့ၢ်တဲလၢအဖုၣ်န့ၣ်နီၤ ဝဲလဲၤတုၤလၢဘၣ်ဃးလၢကစီၤပၤခူဝ့ၢ်န့ၣ် ဝဲလဲၤတုၤဒၣ်လၢကစီၤပၤခူဝ့ၢ်တဘျီညါန့ၣ်နီၤ ပှၤကစီၤပၤပျဲၢ်ဒီးတၢ်က့ၤတီ တမ့ၢ်ဘၣ် အဒုးတဲဝဲကစၢ်စီၤပၤဧၢနီၤ ဖဲလၢပဟးသၣ်ခူပဟးသၣ်ဝ့ၢ်အဆၢကတီၢ်န့ၣ်ဒုးနီၤ ပထံၣ်ဒီးပှၤလီၤတိၢ်ပှၤလီၤဆီတဂၤအံၤ တဲဝဲ ပှၤလီၤတိၢ်ပှၤလီၤဆီတဂၤန့ၣ်နီၤ ပှၤဝဲဟဲပာ်လီၤဆါသ့ၣ်မုၣ်န့ၣ်ဒီး ပကွၢ်ဒီးပသူၣ်ကညီၤဘၣ်အံၤ ဒီးပသးကညီၤဘၣ်အံၤ အခိၣ်ဃိန့ၣ်ဒီး မ့ၢ်ဘၣ်ဃးလၢအသ့ၣ်မုၣ်သ့ၣ်တဖၣ်ဒီး ဆိသးလၢပကပှ့ၤကဲၤတၢ်ဒီး ကစၢ်ဒုးတဲဝဲ ကကပှ့ၤအီၤဒီးမိၢ်ဂ့ၤဒ်အံသၣ်ယၤနီၤ ဒီးစီၤပၤဒီးကနၣ်ကနၣ်ဝဲ မ့ၢ်ယဲတဲဝဲ တဘၣ်တၢ်နီတမံၤဘၣ် ဒီးမ့တမံၤမ့တမံၤဒီး နမ့ၢ်ဝဲလၢဝဲဟဲဃီၤလၢယအိၣ်ဒီးကသ့ယၤနီၤ ပှၤလဲၤကိးဒၣ်စီၤကၢၣ်ဒိၣ်န့ၣ် ကဲ အဒုးတဲဝဲ ခါကန့ၣ်ဒီး ကစၢ်စီၤပၤဒုးမၢလီၤနၤ ဒီးမၢနလဲၤလၢအအိၣ်နီတဘျီဖိနီၤ အဝဲလဲၤလဲၤနီၤ ဝဲလဲၤတုၤလၢကစၢ်စီၤပၤအိၣ်န့ၣ် ဝဲလဲၤတုၤဒၣ်လၢကစၢ်စီၤပၤအိၣ်တဘျီညါန့ၣ်ဒီး ပှၤဝဲဘါလီၤဒၣ်ကစၢ်စီၤပၤန့ၣ် ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲကစၢ်စီၤပၤ ဒီးတဲဝဲဖိဒိၣ်တမ့ၢ်ဘၣ် ဒီးနဒၣ်တဂၤဒီး တဲဝဲနအိၣ်နဟးဆါအီၣ်ဘၣ်ဃးလၢတၢ်အီၣ်တၢ်အီမ့ၢ်ဂ့ၤ ဒီးဒ်သိးလၢသ့ၣ်မုၣ်ဃိဝၣ်ကၢ်အံၤလၢ တဲဝဲဒီး နလုၢ်အီၣ်နီၢ်ခိသးသမူကၢ်အံၤလၢ ဒီးသးဝဲဒၣ်ဒုးတဲဝဲ သးလုၢ်အီၣ်နီၢ်ခိသးသမူကၢ်လီၤ ဒ်သိးလၢနီၤ သးမါန့ၣ် ကအီၣ်ဘၣ်ကအီဘၣ်အဂီၢ်န့ၣ်ဒုးနီၤ သးဘၣ်ဟးဖံးဟးမၤဒုးကိးမုၢ်နံၤဒဲးညါတဲဝဲ ဒီးခါကန့ၣ်ဒီးတဲဝဲပှၤ လၢနပှ့ၤစၢၤယၤခိၣ်ဃိန့ၣ်ဒုး တဲဝဲဖါတံၢ်ကစၢ်စီၤပၤဧၢနီၤ ယသူၣ်ခုယသးခုဒီးဖးဒိၣ်နီၤ စ့လၢယန့ၢ်သ့ၣ်တဖၣ်အံၤနီၤ ယကက့ၤပှ့ၤအီၣ်ဂ့ၤလၢ ဘၣ်ဃးလၢယမါမိၢ်ဂ့ၤအံသၣ် မ့ၢ်ဘၣ်ဃးလၢဘုဘ့ၣ်ဘုသးနီၤ ယတၢ်ဒုးအိၣ်န့ၣ်နီၤ ပှၤစီၤပၤကနၣ်ကနၣ်လၢစီၤကၢၣ်ဒိၣ်တဲနီၤ ဝဲသးကညီၤဘၣ်ဝဲဒၣ်အံၤ ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုးတဲဝဲ မ့ၢ်ဘၣ်ဃးလၢနီၤ စီၤကၢၣ်ဒိၣ်ဒီးအသ့ၣ်မုၣ်ပှ့ၤဒီးအသ့ၣ်မုၣ်ပှ့ၤလီၤနီၤ မ့ၢ်ဘၣ်ဃးလၢမိၢ်ဂ့ၤအံသၣ်သိဖိခါဖိန့ၣ်ဒီး ဟ့ၣ်လီၤအီၣ်ကန့ၣ်န့ၣ်ကဲလီၤဒီး လၢခံလၢလာ်ဒီး ပမ့ၢ်လိၣ်ဘၣ်ဒီးသ့ၣ်မုၣ်ဃိဝၣ်သ့ၣ်ဒီး ပကိးဒီးကန့ၢ်တဘျီယၤတဲဝဲ ကန့ၣ်ဒီး တထံၣ်ညါဒီးစီၤပၤပျဲၢ်ဖိဘီၣ်ဖိန့ၣ်နီၤ က့ၤမၤန့ၢ်ဝဲဒၣ်လၢ ဘၣ်ဃးလၢနီၤ တၢ်မိၢ်ဂ့ၤအံသၣ်နီၤ သိဖိချါဖိန့ၣ်ဒီး ဟဲမၤပာ်န့ၢ်စီၤကၢၣ်ဒိၣ်န့ၣ်တဘိဖိနီၤ ဝဲဟ့ၣ်လီၤဝဲဒၣ်ဒီးနတဲဒီးစ့ဖိန့ၣ်တဆံ အအံၤ တဲဝဲ မၤဘၣ်ဖိဒိၣ်စီၤကၢၣ်ဒိၣ်နီၤ ဖါတံၢ်နီၤ မ့ၢ်ဘၣ်ဃးလၢသ့ၣ်မုၣ်ပှ့ၤဒုးသ့ၣ်မုၣ်ပှ့ၤလီၤနီၤ ဒ်သိးလၢနီၤ မိၢ်ဂ့ၤအံသၣ်တၢ်အီၣ်တၢ်အီလၢအဃၣ်ဃၢၤသ့ၣ်တဖၣ်န့ၣ်နီၤ ဖါတံၢ်ဒုးဒုးအီၣ်နၤကါအံၤလီၤ ဝဲစံးဘျုးဝဲစံးဖှိၣ်ဒၣ်လၢ နတဲ ဒ်သိးကစီၤပၤန့ၣ်နီၤ ပှၤတဲဝဲဖါတံၢ်စီၤပၤဧၢ ဘၣ်စံးဘျုးဘၣ်စံးဖှိၣ်နၤဒုးဖးဒိၣ်ညါ နၤတၢ်ဒုးနီၤ ပှၤအံၤ ဒီးနမၤစၢၤယၤဒီးလၢခံလၢလာ်ဒီး နမ့ၢ်လိၣ်ဘၣ်ဒီးတဲဝဲဒီး ဒီးတဲဘၣ်နပျဲၢ်န့ၣ် ဒီးမ့ၢ်နပျဲၢ်န့ၣ်ဒီး ဝဲလဲၤဃုယၤန့ၣ် လဲၤဃုယၤန့ၣ်ဒီးလၢထံကွၢ်ခံန့ၣ်နီၤ ယအိၣ်ဖဲန့ၣ်လီၤ တဲဝဲ ဒီးနီၤ ခီတုၤလၢယမ့ၢ်လိၣ်ဘၣ်မးဒီး ယကတဲလီၤဘၣ်က့ၤလၢယပျဲၢ်သ့ၣ်တဖၣ်အံၤဒီး ယကမၢလၢဝဲလဲၤလၢနအိၣ်တဲဝဲ ဂ့ၤလံ တဘၣ်တၢ်နီတမံၤဘၣ် တထံၣ်ညါန့ၣ် စီၤကၢၣ်ဒိၣ်န့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုတကပၤန့ၣ်ဒုးနီၤ အဝဲဟးက့ၤတုၤလၢအမါအိၣ်န့ၣ်, အဝဲဟးက့ၤတုၤလၢအမါအိၣ်န့ၣ် ဒီးအမါစံးဒီး တမ့ၢ်ဘၣ်အံၤနၤ တဲဝဲပှၤဖုပှၢ်, နလဲၤတၢ်တဂီၤညါဒီး ဒီတဂီၤကျါညါတဲဝဲ, ဒီးနတၢ်ဒုးနဟးက့ၤညီလၢမုၢ်ဘၣ်တဲဝဲ, ဒီးမ့ၢ်အလိၣ်မးသးကါလဲၣ်နၤနတၢ်အံၤ, ပှၤသ့ၣ်ညါလၢၤဘၣ် ဒီးယလဲၤပာ်လီၤဆါနီၤ, တၢ်ဆၢကတီၢ်ဒီးယဘၣ်သိတဖးယံၤဖိညါတဲဝဲ ပှၤမုၣ်ပှၢ်, လိၤလိၤတဲဒၣ် ယဆါက့ၤန့ၣ်နီၤ တုၤလၢစီၤပၤအပျဲၢ်ဖိဘီၣ်ဖိန့ၣ်ဒီး အဝဲဟဲထံၣ်က့ၤဝဲဒၣ်တဘျီညါန့ၣ်ဒီး အဝဲသူၣ်ကညီၤယၤ ဒီးအဝဲသးကညီၤယၤဒီး အဝဲက့ၤကိးယၤလၢဘၣ်ဃးလၢနီၤ အကစၢ်စီၤပၤခူဝ့ၢ်န့ၣ်နီၤ ယလဲၤဟးညီလၢဘၣ်ဃးလၢအကစၢ်စီၤပၤခူဝ့ၢ်န့ၣ်တဘျီဖိယဲၢ်, ဒီးခါက့ၤန့ၣ်ဒုးတဲဝဲပှၤနီၤ မ့ၢ်ဘၣ်ဃးလၢ တၢ်အီၣ်တၢ်အီသိဖိချါဖိသ့ၣ်တဖၣ်န့ၣ်ဒုးနီၤ အဝဲဟ့ၣ်လီၤအီၣ်ယၤယဲၢ်, ဒီးလၢနတဲစ့ဖိ 10 အီၤန့ၣ်ဒီး အဝဲပှ့ၤယသ့ၣ်မုၣ်န့ၣ် အဝဲဟ့ၣ်လီၤယၤမးတဲဝဲ, ဒီးယဟးက့ၤဒၣ်ဒုးတၢ်ဆၢကတီၢ်ဒုးဘၣ်ဒီးဒုးကစဲးခံညီတစဲးဖိ, အမါန့ၣ်ကွၢ်ဃီမဲာ် တဘၣ်တၢ်နီတမံၤဘၣ်တဲဝဲ, လၢခံလၢလာ်န့ၣ်ဒီး ယမ့ၢ်လိၣ်ဘၣ် အမ့ၢ်လိၣ်ဘၣ်သ့ၣ်မုၣ်ဃိဝါန့ၣ်ဒီး အဝဲကမၢလၢအပျဲၢ်ဖိဘီၣ်ဖိန့ၣ်ဒီး အဝဲဟဲတဲဘၣ်ယၤလၢ ဘၣ်ဃးလၢယအိၣ်တၢ်လီၢ်တၢ်ကျဲအံၤနီၤ, ကဲ ပှၤမုၣ်ပှၢ် ခါက့ၤန့ၣ်နီၤ ပတတဲအါအါလၢၤဘၣ်တဲဝဲ, ဖီထီၣ်မ့ၤဖီထီၣ်ထံတခီ, ပှၤတထံၣ်ညါန့ၣ် ဖီထီၣ်မ့ၤဖီထီၣ်ထံဒီး မၤဝဲဒၣ်ဒ်သိးလၢနတဲဝၣ်ကျုဖီန့ၣ်နီၤ မၤဝဲဒၣ်ဒ်န့ၣ်နီၤ, မၤဝဲဒၣ်ဒ်န့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်ဒုးပှၤနီၤ အဝဲမၤဒၣ်ဒ်န့ၣ်နီၤ တုၤလၢ အဝဲမၤဝဲဒၣ်ဝံၤတဘျီညါန့ၣ်ဒီး အဝဲအီၣ်တကိးဝဲဒၣ်နတဲဒီမါဝၤခံဂၤန့ၣ်, အဝဲတုၤလၢအီၣ်တကိးဝံၤတဘျီညါနီၤ ပှၤကၠီၤကၢၣ်ဒိၣ်န့ၣ် ဆိကမိၣ်ဆိကမိၣ်ဒီး အ့ဟ့ၣ် တၢ်ဒုးနီၤ လၢဂီၤဒီးယကဘၣ်လဲၤဒီးလၢကစၢ်စီၤပၤအိၣ်နီတဘျီဖိဧါဒီး, ယမ့ၢ်လဲၤဒ်သိးလၢကစၢ်စီၤပၤအိၣ်ဒီးနီၤ တၢ်ဒုးယကလဲၤဃ့န့ၢ်အီၤကပၢၤဖိတဖျၢၣ်အခံဖျၢၣ်ဖိဧါဒီး, ယမ့ၢ်ဘၣ်ဟ့ၣ်ဂၤလၢနီၤ ဒ်သိးလၢသ့ၣ်မုၣ်ဃိဝါသ့ၣ်တဖၣ်ဒုးနီၤ, ယမ့ၢ်ဘၣ်မၤန့ၢ်ယၤဒီး ယကမၤန့ၢ်ယၤ ကၠီၤကၢၣ်ဒိၣ်န့ၣ် ဝဲဆိကမိၣ်ဆိကမိၣ်လၢ မုၢ်ဆ့ၣ်ထီၣ်ဒီးတဂီၤ အဝဲတဲဒၣ်အမါန့ၣ်, ပှၤမုၣ်ပှၢ်ဧၢ, တၢ်တဂီၤညါဒုးဘၣ်ဒီး ယတလဲၤဃုသ့ၣ်မုၣ်ဃိဝါလၢၤဘၣ်တဲဝဲ, ယကလဲၤညီလၢ ဘၣ်ဃးဒ်သိးလၢ ကဲဒၣ်ကစၢ်စီၤပၤအိၣ်တဘျီဖိ, အ့ဟ့ၣ်ဒီးပှၤဖုပှၢ်ဒီးကစၢ်စီၤပၤအိၣ်ဒုးဒီး နလဲၤဝံၤဖဲမဟါလါတဟါဒီး နကလဲၤထီၣ်လၢ်တဲဝဲ ပှၤတဲဝဲတဒံးဘၣ်ဂၤဘၣ်နီၤ, ခါက့ၤန့ၣ်ဒုး ယတၢ်ပိၢ်ယတၢ်တဲအိၣ်ဒီးကစၢ်စီၤပၤနီတစဲးဖိတမှဲးဖိယဲၢ်တဲဝဲ, အၢဒီးနီၤ အမါတဲအီၤဒီး နတၢ်ပိၢ်နတၢ်တဲမ့ၢ်အိၣ်ဒီးလဲၤယၤ, တၢ်ကီတၢ်ခဲဒုးတအိၣ်ဘၣ်. ကၠီၤကၢၣ်ဒိၣ်န့ၣ် ဒီးအဝဲဟူးထီၣ်ဝဲဒၣ်န့ၣ်ဒီး အဝဲလဲၤဝဲဒၣ်န့ၣ်, အဝဲလဲၤလဲၤဒၣ်န့ၣ် ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်နီၤ. တုၤလၢအဝဲလဲၤတုၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ်နီၤ ပှၤနီၤ, ဝဲချံးလီၤခီၣ်ဒီးဝဲဘါဝဲဒၣ်တဲကစၢ်စီၤပၤန့ၣ်တကံဒံဖိလီၤ. ကစၢ်စီၤပၤန့ၣ် ကွၢ်ဃီၤမဲာ်ဒီး တမ့ၢ်ဘၣ် တဲဝဲဖိဒိၣ်ကၠီၤကၢၣ်ဧၢနီၤ, ဒီးနဟဲလၢဖါတံၢ်အိၣ်ဒီးနတၢ်ဒုး နတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ, ဒီးနတၢ်ပိၢ်တၢ်တဲအိၣ်တမံၤမံၤဧါ. ပှၤနီၤ ကၠီၤကၢၣ်ဒိၣ်န့ၣ် ကွၢ်ထီၣ်ဝဲဒၣ်စီၤပၤမဲာ်န့ၣ်ဒီး ကတဲဝဲဒၣ်ဒီးတဲထီၣ်ဝဲတဘူၣ်ဘူၣ်ဘၣ်နီၤ. ပှၤတဲဝဲတဒံးဘၣ်ဂၤ ဖါတံၢ်ဧၢနီၤ, လိၣ်ဘၣ်နတၢ်မၤစၢၤဒုးလိၣ်ဘၣ်တဲဝဲ ဃ့နၤဒုးနီၤ ဃ့နၤတဘူၣ်ယဲၢ်ဘၣ်တဲဝဲ, အါလၢ်တဲဝဲဖိဒိၣ်နီၤ နလိၣ်ဘၣ်မတၤဒုးတၢ်မၤစၢၤလဲၣ်, ဒ်သိးလၢဖါတံၢ်မၤစၢၤနၤမ့ၢ်သ့အသိးန့ၣ် ဒီးဖါတံၢ်ကမၤစၢၤနၤတဲဝဲ, ဖါတံၢ်တမၤစၢၤနၤမ့ၢ်တသ့နီၤ ဖါတံၢ်တမၤစၢၤနၤတသ့ယဲၢ်ဘၣ်, ဒီးခါက့ၤန့ၣ်ဒုးတဲထီၣ်တခီတဲဝဲ ပှၤနအိၣ်လၢသူၣ်အိၣ်လၢသးယါဒုးတဲဝဲ ဖါတံၢ်ဒုးနီၤ တယာ်အိၣ်စၢၤနၤတဘၣ်ယဲၢ်ဘၣ် ဖိဒိၣ်ကၠီၤကၢၣ်ဒိၣ်တဲဝဲ. ပှၤကၠီၤကၢၣ်ဒိၣ်န့ၣ်ဒီး ဝဲကတဲထီၣ်ကီကီနီၤ တတဲဘၣ်တကီကီ ပှၤစီၤပၤကွၢ်လီၤမဲာ်အါလၢ်ဖိဒိၣ်, နမၤယံာ်မၤနီၢ်သးမၤမတၤဒုးလဲၣ်န တဲတခီတဲတခီ, အ့ဟ့ၣ်ဒီး ကမ့ၢ်နမၤယံာ်နမၤနီၢ်သးဒုး တၢ်ဆၢကတီၢ်ဒုးတလၢဝံၤအိၣ်သၢမံးနံးဖိလံဒီးတဲဝဲ, ပှၤတဲမ့ၢ်ချ့တဲမ့ၢ်ချ့တဲဝဲ, အဲၣ်ဒိးနၢ်ဟူတကဲလၢၤလံဘၣ်. ပှၤတမ့ၢ်ဘၣ် အတမ့ၢ်ဘၣ်တမ့ၢ်ဘၣ်မတၤဒုးလဲၣ် တဲမ့ၢ်ချ့လီၤ တမ့ၢ်ဘၣ်ဖဲန့ၣ်ဒီးနတတဲနီတဘျီယဲၢ်ဘၣ်တဲဝဲ, အ့ တဒံးဘၣ်ဂၤဘၣ်အံၤ တဲဝဲဖါတံၢ်စီၤပၤဧၢနီၤ, ယကတဲညီနၤလိၤလိၤ ဒီးခါက့ၤန့ၣ်ဒုး ယလိၣ်ဘၣ်ညါလၢ ကပၢၤဖိဖီအီၣ်မ့ၤနီတဖျၢၣ်ဖိ, ဒီးဖီအီၣ်ကသူဟီၣ်ဘီၣ်နီတဖျၢၣ်ဖိတဲဝဲ, အပှၤအံၤ ဒီးတဲဝဲဖိဒိၣ်ကၠီၤကၢၣ်ဒိၣ် ဆိကမိၣ်သးနလိၣ်ဘၣ်တၢ်မၤစၢၤဖးဒိၣ်တမံၤ, အ့ဟ့ၣ်ဒီးနလိၣ်ဘၣ်တၢ်မၤစၢၤကပၢၤနီၣ်ဒိခိၣ်လီၤဒီး တၢ်ကီတၢ်ခဲအိၣ်ဝဲလဲၣ်နၤတဲဝဲ, ပမ့ၢ်မၤဟ့ၣ်နၤဒီးပဟ့ၣ်နၤန့ၢ်ဝဲဒီး ဒီးဆိကမိၣ်သးလၢနလိၣ်ဘၣ် မတၤဒုးလဲၣ် နတၢ်ဒုးနလိၣ်ဘၣ်ကပၢၤတၢ်လီၤဒီး အလၢ် တလိၣ်ဘၣ်တလိၣ်ဘၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် ဖါတံၢ်တကဟ့ၣ်နၤနီၤ, ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ, ခါက့ၤန့ၣ်နီၤ က့ၤဖီၣ်န့ၢ်လၢယဖိဒိၣ်ကၠီၤကၢၣ်ဒိၣ်အံၤ အကပၢၤဖိနီတဖျၢၣ်ဖိခံဖျၢၣ်ဖိ, ဒ်သိးလၢဖီအီၣ်မ့ၤဖီထံကသ့အဂီၢ်မး, ဒ်သိးလၢလၢမ့ၢ်မး နလိၣ်ဘၣ်ယၤတဲဝဲ, ဒီးနမၤကဲၤလီၤမ့ၣ်အူဖးဆါန့ၣ်ဒုးဒီး နမၤယၤလဲၣ်နၤ တဲဝဲဖိဒိၣ်ကၠီၤကၢၣ်ဒိၣ်, ဒီးမ့ၢ်ဘၣ်ဃးလၢ ယမၤကဲၤလီၤမ့ၣ်အူဖးဆါန့ၣ်ဟီဒုး တဘျီတခီၣ်ဒီးယဟးဂူာ်ဝ့ၢ်ဂူာ်ဝါဒီးယမၤယၤန့ၣ်ဒီး တဘျီတခီၣ်ဒီးကဲယဲၢ်တဲဝဲ, တ ဘျီတခီဝဲဒီးတကဲယဘၣ်, တဲဝဲမ့ၢ်တမံၤမ့ၢ်တမံၤဒီးဖါတံၢ်ဒုးကဟ့ၣ်လီၤနၤဒီးလၢမဲာ်ဒီးတဖျၢၣ်ဖိတဲဝဲ, တထံၣ်ညါန့ၣ်နီၤ ပှၤပာ်ကဲထုးအီၤန့ၢ်အကပၢၤနီၣ်ဒိဒိဝံၤလံနီၤ. ပှၤကဲထုးအီၤန့ၢ်ကပၢၤနီၣ်ဒိဝံၤတဘျီညါန့ၣ် ပှၤဟ့ၣ်လီၤဝဲဒၣ်ဒီးတကၠီၤကၢၣ်ဒိၣ်ဒီးလၢမ့ၢ်တဖျၢၣ်, တုၤလၢပှၤဟ့ၣ်လီၤလၢမ့ၢ်ဝံၤတဘျီညါန့ၣ်နီၤ, ကၠီၤကၢၣ်ဒိၣ်န့ၣ်နီၤ ဝဲကၠီၤထီၣ်ဒၣ်ကပၢၤန့ၣ် ဝဲတဲဒၣ်လၢဖါတံၢ်စီၤပၤန့ၣ်, ဖါတံၢ်စီၤပၤဧၢ ဝဲဒုးနီၤ, တၢ်လၢနမ့ၢ်လိၣ်ဘၣ်ဒီးတဲယၤနီၤ, နမ့ၢ်တဲယၤဘၣ်ဒီးနီၤ ယမၤစၢၤနၤတသ့ဘၣ်, နမ့ၢ်လိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ်နီၤ ဒ်သိးလၢယမၤအသ့န့ၣ်နီၤ ယကမၤစၢၤနၤဒၣ်ဝဲနီၤ, နၤဒုးနမၤစၢၤယၤတဘၢဘၢညါဒီး ယအဲၣ်ဒိးမၤဘျုးမၤဖှိၣ်က့ၤနၤယံၤ, နမ့ၢ်လိၣ်ဘၣ်သ့ၣ်မုၢ်ဃိဝဲန့ၣ်, နမ့ၢ်လိၣ်ဘၣ်ဒီးယကလဲၤဃုပာ်နၤလၢအအါလီၤတဲဝဲ, နမ့ၢ်မၤဘူၣ်မ့ၢ်မၤဘါဒီးခီတဘျီဒီး ယဆိကမိၣ်ဒုးနီၤ, နလိၣ်ဘၣ်ဒီးကအါထီၣ်တဲဝဲ, ဒီးတုၤလၢယမ့ၢ်လိၣ်ဘၣ်မးဒီး ယကလဲၤ ယကမၢလီၤလၢယပျဲၢ်ဖိဘီၣ်ဖိန့ၣ် ဒီးဝဲလဲၤလၢနအိၣ်, ဝဲစံးဘျုးဝဲစံးဖှိၣ်ဒၣ်လၢကစၢ်စီၤပၤဝံၤတဘျီညါန့ၣ် ဒီးဝဲဃၣ်ခိၣ်န့ၣ်ဒီး အဝဲဟးက့ၤဒၣ်န့ၣ် စီၤပၤန့ၣ် ကွၢ်ဆၢဒၣ်ခံန့ၣ် ပှၤစီၤပၤန့ၣ် ကျၢၤကျါခိၣ်မဲာ်နီၤ, တၢ်ဒုးပှၤတဲဝဲ, ဖိဒိၣ်ကၠီၤကၢၣ်ဒိၣ်တဂၤအံၤနီၤ တၢ်ဒုးမ့ၢ်အိၣ်ခီၣ်ထံးခီၣ်ဘိဖဲလဲၣ်ဒုးနီၤ, တယာ်ဝဲဒၣ်တဘၣ်ယံၤဘၣ်, တၢ်ဒီးအိၣ်လၢဒူသဝီခါဒီး မ့ၢ်ပှၤမၤနၢၤအီၣ် ပှၤမၤကီၢ်ဒီး ကစၢ်န့ၣ်ဒီး ဘၣ်ဟးစံၣ်အိၣ်ဝဲဒၣ်တတီၤတတီၤယါဃီနီၤ, ကစီၤပၤန့ၣ်နီၤ တယာ်ဝဲဒၣ်တဘၣ်ယံၤဘၣ်, ကၠီၤကၢၣ်ဒိၣ်န့ၣ်ဝဲက့ၤနီၤ အဝဲက့ၤက့ၤဒီးခံတဒၢ အဝဲက့ၤက့ၤဒီးတုၤလၢနတဲလၢအမါအိၣ်န့ၣ်နီၤ, တုၤလၢအမါအိၣ်န့ၣ်ဒီး အဝဲဟးက့ၤပူၤဝဲတၢ်လၢအလီၢ်ခံဒီး အမါကွၢ်ဃီအ့ၣ်ဟ့ၣ်နီၤ, ယဝၤကၠီၤကၢၣ်ဒိၣ်ဒီး အဝဲဟးက့ၤပူၤဒီးမတၤဒုလၢအလီၢ်ခံတပူၤလဲၣ်ဒၣ်နီၤ, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢဃီထီၣ်ခိၣ်န့ၣ်, တုၤလၢဝဲဟးက့ၤတုၤလၢဃီထီၣ်ခိၣ်တဘျီညါန့ၣ် ဒီးအမါစံးဒီးဖဲလဲၣ်နၤလၢပှၤဖုပှၢ်, ဒီးတၢ်တဂီၤညါနီၤ နလီၤမၢ်လၢဂီၤနီၢ်ကုာ်ဒီးနပၢညီလၢမုၢ်ဘၣ်ဒီး နလဲၤနက့ၤညီဖဲလဲၣ်နၤ, ဒီးနဟးက့ၤပူၤဒီးမတၤဒုလၢလီၢ်ခံတပူၤန့ၣ်လီၤတဲဝဲ, တဒံးဘၣ်ဂၤဘၣ် ဒီးယလဲၤဃ့တၢ်မၤစၢၤလၢကစၢ်စီၤပၤအိၣ်ဝဲတဲဝဲ, ပှၤဒီးကစၢ်စီၤပၤန့ၣ် မ့ၢ်ပှၤတဂၤလၢသူၣ်ဘၣ်သးသ့ယ့ၢ်လီၤတဲဝဲ, မ့ၢ်ပှၤတဂၤလၢသူၣ်ဘၣ်သးသ့အခိၣ်ဃိန့ၣ် ဟ့ၣ်လီၤယၤဒီးကပၢၤဒီးနီၣ်ဒိဒီးပှၤတဲဝဲ ပှၤမုၢ်ပှၢ်ဧၢ, ယစံးဘျုးစံးဖှိၣ်အဖးဒိၣ်လီၤတဲဝဲ, ခါက့ၤန့ၣ်မ့ၢ်ဖီထီၣ်မဲာ်ဒုးနီၤ, တလိၣ်လၢပလူၤဃုကျီန့ၣ်လၢဝၣ်ကုာ်လၢဝၣ်ကျီလၢၤဘၣ်, ပဖီလၢကပၢၤပူၤဝဲဒီး ပှၤဝဲဒီးပမၤကဲၤပလီၤမုၢ်ဒီးပဖီလီၤနီၤ, ဟ့ၣ်လီၤယၤဒီးလၢမ့ၢ်တခိၣ်တကးနၤလီၤတဲဝဲ, အမါန့ၣ်ဒုးသူၣ်ခုသးခုပီၤခံယ့ၢ်, တထံၣ်ညါန့ၣ် အမါန့ၣ်ဆီထီၣ်ဝဲမ့ၢ်ဆီဝဲထံနီၤ, တ့အီၣ်ဝဲဒၣ်ဒီးတၢ်အီၣ်တၢ်အီဖိ တဲမိၢ်ဂ့ၤတိၢ်ဖိ တဲတစဲးဖိတမှဲးဖိယ့ၢ်, တ့အီၣ်ဝဲဒၣ်ဝံၤတဘျီညါန့ၣ်, ဒီးမိၢ်ဝၤခံဂၤဒီးလီၤဘဲဝဲန့ၣ် ဝဲအီၣ်တကိးဝဲဒၣ်မ့ၤန့ၣ်, အီၣ်တကိးဝဲဒၣ်မ့ၤဖဲန့ၣ်နီၤ တုၤလၢအီၣ်မ့ၤအီထံဝံၤတဘျီညါဒီး ဝဲတဲဝဲဒၣ်အမါန့ၣ်, ပှၤမုၢ်ပှၢ်ဧၢ, ကစၢ်စီၤပၤတဂၤဒီး မ့ၢ်ပှၤလၢသးဂ့ၤ, မ့ၢ်ပှၤလၢသးဝါနီၤ, ဝဲမ့ၢ်လိၣ်ဘၣ်ယတၢ်မၤစၢၤသ့ဒုးနီၤ, ကယဲၢ်မ့ၢ်လၢယမၤစၢၤမ့ၢ်သ့န့ၣ်ဒီး ယကမၤစၢၤလီၤတဲဝဲ, ဒီးမ့ၢ်တဲဝဲပှၤဖုပှၢ်, ဒ်သိးလၢနတဲဒၣ်သိးနဘၣ်လီၤတဲဝဲ, တၢ်လၢပမ့ၢ်သးကညီၤ တၢ်လၢ ပမ့ၢ်သးကညီၤပှၤညီန့ၣ်ဒီး ပှၤကသးကညီၤပှၤလီၤနီၤ. ဝဲတဲတဲဝဲဒၣ်ဖဲန့ၣ်ဝံၤတဘျီညါန့ၣ်ဝဲန့ၣ်, ဒ်သိးလၢ နတဲဒ်သိးလၢ နတဲကစၢ်စီၤပၤန့ၣ်နီၤ ဝဲအိၣ်ဝဲဒၣ်လၢအခူလၢအဝ့ၢ်န့ၣ်, ဝဲအိၣ်ဝဲဒၣ်လၢအခူလၢအဝ့ၢ်န့ၣ်နီၤ တၢ်ဒုးဘူးလီၤညါလၢကမၤဘူၣ်ကမၤဘါယၤဒီးနီၤ, တနံၣ်တဘျီဒီးနီၤ စီၤပၤဒီးနီၤ မၤဘူၣ်ဒၣ်လၢအခူအဝ့ၢ်န့ၣ်ဒုးလၢဒိၣ်ဒိၣ်မုၢ်မုၢ်ဒီး မၤဘူၣ်ဒၣ်လၢဒိၣ်ဒိၣ်မုၢ်မုၢ်အခိၣ်ဃိန့ၣ်နီၤ ဝဲတဲလီၤဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိ, ခါကန့ၣ်ဒီးနီၤ နလဲၤဃုလၢ ကၠီၤကၢၣ်ဒိၣ်တဂၤန့ၣ်တဲဝဲ, နလဲၤဃုမ့ၢ်ဘၣ်ဒီးနီၤ နဟဲကိးန့ၢ်ယၤလၢ ဘၣ်ဃးလၢယအိၣ်တထံၣ်ဖိတဲဝဲ, ခါကန့ၣ်နီၤ ယလိၣ်ဘၣ်ဒုးလိၣ်ဘၣ်ဒုးကိၢ်ကိၢ်ဂီၤဂီၤလီၤနီၤ. ကစီၤပၤန့ၣ် မၢလီၤဝဲဒၣ်အပျဲၢ်ဖိဘီၣ်ဖိမိၢ်ယံၤမးယၤန့ၣ်ဒီးနီၤ, မၢလီၤဝဲဒၣ်အပျဲၢ်ဖိဘီၣ်ဖိမိၢ်ယံၤမးယၤတဘျီညါန့ၣ် ဒီးအပျဲၢ်ဖိဘီၣ်ဖိမိၢ်ယံၤမးယၤန့ၣ် အဝဲလဲၤဝဲဒၣ်န့ၣ်, အဝဲလဲၤလဲၤဒီးပှၤအံၤ ဟးဃုဝဲဒၣ်ကၠီၤကၢၣ်ဒိၣ်န့ၣ်နီၤ, ဟးဃုဟးဃုဒီးအ့ၣ်ဟ့န့ၣ်နီၤ, ပှၤတဂၤဒုးနီၤ မ့ၢ်အိၣ်တၢ်လီၢ်တၢ်ကျဲဒုးဖဲလဲၣ်နီၤ, ဃုဒီးတဘၣ်ထီၣ်ထီၣ်လၢကလဲၣ်နီၤ, တထံၣ်ညါန့ၣ် အဝဲဟးဃုဟးဃုနီၤ ပှၤဝဲလဲၤထီၣ်ဒၣ်လၢ တဲထံခံန့ၣ်နီၤ, ဝဲလဲၤထီၣ်ဒၣ်လၢထံခံနီၤ ဝဲထံၣ်ဒၣ်လၢဒဲဖိကၠီန့ၣ်တဖျၢၣ်နီၤ, ဝဲထံၣ်ဝဲဒၣ်လၢဒဲဖိကၠီတဖျၢၣ်န့ၣ် ဒီးဝဲလဲၤကွၢ်လဲၤကွၢ်ဒီး ဝဲကွၢ်ကၠိလၢဒဲပူၤဒုးနီၤ, အိၣ်ဒီးလၢပှၤဒီမိၢ်ဝၤခံဂၤ, အ့ၣ်ဟ့ ပှၤဒီမိၢ်ဝၤခံဂၤဒုး မ့ၢ်ဒီးယမတၤတဂၤလဲၣ်နီၤ, အလၤတၢ်ဒုး မ့တမံၤမ့တမံၤဒီး တဲလီၤသးကဲ ပကဘၣ်လဲၤကွၢ်လၢဘူးဘူးလီၤ, ပကွၢ်ကၠူၣ်ပကွၢ်လဲၤယၤနီၤ ပကွၢ်ဒီးပတယာ်တဘၣ်ဘၣ်အံၤ ဒီးမ့တမံၤမ့တမံၤကဲ ပလဲၤတခီ, ဝဲဟူးထီၣ်ဝဲဒၣ်န့ၣ်ဒီး ဝဲလဲၤဝဲဒၣ်န့ၣ်, အဝဲလဲၤလဲၤနီၤ ပမ့ၢ်တဲလၢအဖုၣ်န့ၣ်ဒုး အဝဲလဲၤတုၤလၢဒဲခီၣ်ထံးန့ၣ်, တုၤလၢဝဲလဲၤတုၤဝဲဒၣ်လၢဒဲခီၣ်ထံးတဘျီညါန့ၣ်နီၤ ကၠီၤကၢၣ်နီၤကွၢ်ဝဲဒၣ်အ့ၣ်ဟ့ၣ်, ပှၤတဒူၣ်ဒုးကၠီၤပၤပျဲၢ်ဖိဘီၣ်ဖိလဲၤလဲၤလီၤမုၢ်နီၤ, ပှၤတထံၣ်ညါန့ၣ် ဝဲကိးထီၣ်ဝဲဒၣ်ကၠီၤပၤပျဲၢ်ဖိဘီၣ်ဖိန့ၣ်, ကဲ အဒုးတဲဝဲ ကဲ အဒုးတဲဝဲကၠီၤပၤပျဲၢ်ဖိဘီၣ်ဖိ ဒီးခါကန့ၣ်ဒုးဟဲထီၣ်ဘှံးလၢဒဲပူၤဒဲပူၤ, ကၠီၤပၤန့ၣ် အပျဲၢ်ဖိဘီၣ်ဖိကွၢ်ဃီၤဒဲဖျၢၣ်အါ နတၢ်ဒုး ထီၣ်ဘှံးယၤတဲဝဲ ဖိဒိၣ်ကၠီၤကၢၣ်ဒိၣ် နဒဲဖျၢၣ်ဒီးအိၣ်မးဆံးတိၢ်နီၣ် တၢ်ဒုးပထီၣ်အိၣ်အါဂၤအါဂၤဒုး နဒဲကလီၤဘီမး, အလၢ်လီၤပှီၤတန့ၢ်ဘၣ်ဖါတံၢ်တဲဝဲ ဟဲထီၣ်ဟဲထီၣ်တဲဝဲ, သုဟဲတၢ်ဒီးဖးယံၤဖိညါဒီးတဲဝဲ ဟဲထီၣ်ဘှံးသး နီၢ်တဖျါဖိယဲဒီး မ့တမံၤမ့တမံၤဒီး ဟဲတဲတကံၢ်တဲတကိးဒၣ်မ့ၢ်ဝံၤမးဒီး မ့ၢ်ဘၣ်က့ၤဒီးက့ၤဒၣ်က့ၤယၤနီၤ. ဝဲလဲၤထီၣ်ဒၣ်လၢဒဲပူၤန့ၣ်, ဒ်သိးကၠီၤကၢၣ်ဒိၣ်န့ၣ်ကွၢ်ဃီၤဒၣ်မဲာ်န့ၣ်, ဒီးဘၣ်ဒီးယဲတၢ်မနုၤလဲၣ်, တဲဝဲ အဒုးတဲဝဲဖါတံၢ်ကၠီၤပၤ အပျဲၢ်ဖိဘီၣ်ဖိသ့ၣ်တဖၣ်အံၤ တဲဝဲသုဟဲလၢယအိၣ်န့ၣ်, တဲဝဲဖိဒိၣ်ကၠီၤကၢၣ်ဒိၣ် တဒံးဘၣ်ဂၤဘၣ်အံၤ ခါကန့ၣ်ဒုးကစီၤပၤဒုးမၢလၢ နလဲၤလၢအအိၣ်နီတဘျီဖိ, ဘၣ်ဒီးဒုးကပိာ်တၢ်ကတဲတၢ်ဒီးနၤဒုးအိၣ်ညီတစဲးဖိတမှဲးဖိယဲနီၤ. ပှၤကၠီၤကၢၣ်ဒိၣ်န့ၣ်နီၤ ဒ်သိးလၢကၠီၤပၤမၤစၢၤအသိးန့ၣ်ဒုး ဘၣ်ဒီးဒုး ဝဲအိၣ်ဝဲဒၣ်န့ၣ်နီၤ ဝဲအိၣ်တသ့ဘၣ်နီၤ ဝဲဘၣ်လံလီၤ. ဝဲတဲဒၣ်အမါန့ၣ် ပှၤမုၢ်ပှၢ်ဧၢ, နဲဒၣ်ဒီးနအိၣ်ပာ်စၢၤလဲၤဒဲး, ဒီးခါကန့ၣ်ဒုး ကၠီၤပၤပျဲၢ်ဖိဘီၣ်ဖိဒီးဟဲကိးယၤလံ, ယမ့ၢ်တလဲၤဘၣ်ဒုးတသ့ဘၣ်. ဒီးပှၤဖုပှၢ်ဒုး ဒီးတဲဝဲဒီးနမ့ၢ်လဲၤဒီးလဲၤနီၤ တၢ်ကီတၢ်ခဲဒုးအိၣ်နီတမံၤဝဲလဲၣ်နီၤ. အဝဲဟးထီၣ်ဝဲဒၣ်ဒီးနီၤ အဝဲလဲၤပၠးလၢကၠီၤပၤပျဲၢ်ဖိဘီၣ်ဖိခံန့ၣ်နီၤ. ဝဲပၠးထီၣ်ဝဲဒၣ်ကၠီၤပၤပျဲၢ်ဖိဘီၣ်ဖိခံန့ၣ်ဒီး အဝဲဟဲဝဲဒၣ်န့ၣ်, အဝဲဟဲဟဲန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်နီၤ, အဝဲဟဲတုၤလၢတဲကစၢ်ကၠီၤပၤအိၣ်န့ၣ် ဝဲဟဲတုၤဝဲဒၣ်လၢကစၢ်ကၠီၤပၤအိၣ်တဘျီညါန့ၣ်ဒီး အဝဲဘါထီၣ်ဝဲဒၣ်ကစၢ်ကၠီၤပၤန့ၣ်, ပှၤတထံၣ်န့ၣ် ကွၢ်ထီၣ်ဒၣ်ကစၢ်ကၠီၤပၤမဲာ်, ဒီးဘၣ်ဒီးယတၢ်မနုၤလဲၣ်, ဖါတံၢ်ကၠီၤပၤဧၢ, ဒီးနကိးယၤအံၤ, ပှၤကၠီၤပၤန့ၣ် ကွၢ်လီၤမဲာ်, တဲဝဲဖိဒိၣ်ဧၢ, ခါကန့ၣ်ဒီးဖါတံၢ်ဒုးလိၣ်ဘၣ်နတၢ်မၤစၢၤတဲဝဲ, ဒီးလိၣ်ဘၣ်တၢ်မၤစၢၤမနုၤဒုလဲၣ်နၤ, ဒီးဖါတံၢ်ဒုးနီၤလၢအပူၤကွံာ်ဒုး ဖါတံၢ်ဒုးမၤဘူၣ်မၤပှဲၤဒုးနီၤ တနံၣ်တဘျီဒုးလၢကကဲကဲဒီး ဖါတံၢ်မၤဒုးကိးမုၢ်နံၤဒဲးလီၤ. လၢသ့မုၢ်ဃိဝါနီၤ ဖါတံၢ်ဒုးကအါလီၤလၢ ဘၣ်ဃးလၢနစုပူၤဒီး နလဲၤဃုပာ်န့ၢ်ဖါတံၢ်ဒုးကသ့ယၤတဲဝဲ, တဲဝဲမ့ၢ်ဃုပာ်န့ၢ်အဒုး ဃုပာ်န့ၢ်အဒုးသ့ယၤတဲဝဲ, နလီၢ်ကီယဲနီၤ အကဒိၣ်ပှ့ၤဆံလဲၣ်ဒီး ဖါတံၢ်ယၤအမၤန့ၢ်တထံၣ်တဲဝဲ, လီၢ်ကီဒုးဘၣ်လၢကဒိၣ် 40 50 ယၤဒီး အလၢ်မ့ၢ်လီၢ်ကီလၢကဒိၣ် 40 50 ဒုးတလိၣ်ဘၣ်တဲဝဲ, တၢ်မ့ၢ်တၢ်ဒုးယဟဲယီၤနၤဒုး ယီၤနၤတကဲဘၣ် ဒီးမ့တမံၤမ့တမံၤဒီးနီၤ, မၢလၢနပျဲၢ်ဖိနဘီၣ်ဖိမ့ၢ်ဂ့ၤဒီး မ့ၢ်လဲၤတီန့ၢ်က့ၤလၢလ့ၣ်ဖိန့ၣ်ဒီး ကအိၣ်ညါဝဲတကဲး ကစီၤပၤန့ၣ် တၢ်တအလၢ်ဖိဒိၣ် တဘၣ်လိၣ်ကိၢ်ဘၣ်, တၢ်ကၢ်န့ၣ်နီၤ ပတမၤလၢဂ့ၢ်ဝဲလဲၣ်နီၤ ပကမၤလၢလ့ၣ်ဖိလီၤဒုးတဲဝဲ, မၤကၢ်န့ၣ်ဒုးနမၤပ့ၢ်ဝဲလဲၣ်နီၤတဲဝဲ, ဂ့ၤလံနီၤ နမ့ၢ်လီၢ်ကီန့ၣ်ဖဲကဒိၣ် 40 50 ဒီးဖါတံၢ်ဧၢ, ယကမၤန့ၢ်နၤ, ဖဲတၢ်တသီတၢ်ခံသီတီၢ်ပူၤန့ၣ်ဒီး ယမၤမ့ၢ်ဝံၤလီၤန့ၣ် ဒီးယကဟဲတဲကျၢၤဘၣ်ဒၣ်က့ၤ, ယကဟဲတဲကျၢၤဒၣ်က့ၤနၤနီၤ. ဝဲတဲတကံၢ်တဲတကိးဒၣ်ဖဲန့ၣ်ဒုး အိၣ်ညီတဖျၢၣ်ဖိယဲနီၤ တဲတကံၢ်တဲတကိးဒၣ်ဒုးဝံၤလံ. ပှၤတဲဝဲဖါတံၢ်ဧၢ ယကဘၣ်က့ၤထီၣ်လီၤနီၤ, တၢ်ယကဟဲတၢ်ဒုးနီၤ မုၢ်ဘၣ်လါဘၣ်ထီၣ်ညီတစဲးဖိ, ခဲကီဒုးနီၤ ယက့ၤတတုၤဘၣ် ဒီးလၢဒဲဒီးယမါဒီးအိၣ်ဒီးတဂၤလီၤတဲဝဲ, ဒီးကန့ၣ်ဒီးတဲဝဲဖိဒိၣ်ကၠီၤကၢၣ်ဒိၣ်ဧၢ လိၣ်ဘၣ်ဖါတံၢ် ယမၤနၤမ့ၢ်ဝံၤဒီး ယဟဲတုၤလၢနအိၣ်ဒၣ်တၢ်လီၤ တၢ်ကိၢ်တၢ်ဂီၤတအိၣ်ဘၣ်. ကၠီၤကၢၣ်ဒိၣ်န့ၣ်နီၤ အဝဲဃၣ်အခိၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအမါအိၣ်န့ၣ်, တုၤလၢဝဲဟးက့ၤတုၤလၢအမါအိၣ်တဘျီညါန့ၣ် ဒီးအမါစးဒီးဖဲလဲၣ်နီၤ တဲဝဲပှၤဖုပှၢ်, နတၢ်ဒုးနပၢၢ်ဒုးမုၢ်လီၤခံညီကယီကယီဖိမတၤတဲဝဲ ဒီးဘၣ်လဲၤတၢ်ဒုးဘၣ်စၢၤအိၣ်ညီတစဲးဖိယဲ ပှၤမုၢ်ပှၢ်, ဒီးကစၢ်စီၤပၤဒုးအတဲဒီးနၤမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ, ဒီးကစၢ်စီၤပၤဒုးအတဲယၤဒုးတၢ်ဂ့ၢ်တၢ်ကျိၤဒုးလၢအဂုၤအဂၤဒုးတအိၣ်ဘၣ်အံၤနီၤ, ဒီးလၢဝဲတဲယၤလၢသးမၤဘူၣ်ဒုးတနံၣ်တဘျီဒုးကိးမုၢ်နံၤဒဲးလီၤ, မၢလၢယဃုနၢ်လၢသ့ၣ်မုၢ်ဃိဝါန့ၣ်မးတဲဝဲ, ဒီးယဃုနၢ်မ့ၢ်ဝံၤမးဒီးဆိကမိၣ်လၢယကလဲၤတဲကျၢၤဘၣ်ဒၣ်က့ၤအီၤ, ပှၤမုၢ်ပှၢ်ဧၢ, တၢ်လၢပှၤအဲၣ်ဘၣ်နၤန့ၣ်ဒီးနဘၣ်အဲၣ်ဆၢပှၤညီယဲ, အမါတဲအီၤသးသ့ၣ်ညါလံတဲဝဲပှၤဖုပှၢ်, တဘၣ်လိၣ်တဲလၢၤဘၣ် တမ့ၢ်လၢပကဲဖိဒံဖိသၣ်နီတဂၤဘၣ်, တၢ်နီၤ ပဖိမ့ၢ်အိၣ်ဒီးပဖိဖးဒိၣ်လံ တဲဝဲ ပဖိတန့ၢ်ဘၣ် ယဒၣ်တဂၤဒီး မ့ၢ်လိၣ်ယဲကၢ်လဲၣ်ဒီးယကြၢးတဘၣ်ယဲဘၣ်တဲဝဲ, ဝဲတဲဝဲဒၣ်နတဲ အမါန့ၣ်နီၤ တၢ်တဲအီၤယၤန့ၣ်နီၤ ဘၣ်တၢ်နီတမံၤဘၣ်နီၤ, မုၢ်ဆ့ၣ်ထီၣ်ဒီးတုၤဂီၤန့ၣ် ကၠီၤကၢၣ်ဒိၣ်ဒုးဟးထီၣ်ဒုးဂီၤမးနီၤ, အမါန့ၣ်ဒုးနီၤ ဖီအီၣ်တံၤအီၣ်ဂၤဘၣ်ဃးလၢနတဲတၢ်အီၣ်တၢ်အီဒုးမံလၢာ်လံ, ကၠီၤကၢၣ်ဒိၣ်န့ၣ် အီၣ်မ့ၤအီထံဝံၤတဘျီညါနီၤ ဝၢ်လီၤဝဲဒၣ်လၢ နတဲပှၢ်ပူၤန့ၣ်ဒီး ဟးဃုန့ၢ်ဝဲဒၣ်စီၤပၤသ့ၣ်မုၢ်န့ၣ်ဒီး ဟးဃုန့ၢ်ဒီးဟးက့ၤစူးပူနီၤ, ဃုန့ၢ်ဒီးဟးက့ၤစူးပူနီၤ, တုၤလၢအတၢ်ပူၤအါထီၣ်ဝဲန့ၣ် ဝဲဃ့ကဒိၣ်ထီၣ်ဝဲတကဒိၣ် တကဒိၣ် တကဒိၣ်နီၤ ပှၤနီၤ မုၢ်ဘၣ်လးဘၣ်ဒီးဝဲဟးက့ၤနီၤ မုၢ်ဆ့ၣ်ထီၣ်ဒီးဝဲလဲၤဃုနီၤ ဝဲဃုဝဲဒၣ်ဖဲန့ၣ်ဒုးထီၣ်ဘးညါလၢ တဲ 3 သီ 4 သီအံၤနီၤ ထီၣ်ဘးလၢ 3 သီ 4 သီဒီး ပှၤန့ၢ်ညီသ့ၣ်မုၣ်ဒီးအိၣ်ညီလၢ တဲကဒိၣ် 40 50 အံၤနီၤ ကဒိၣ် 40 50 ဒီး နကဘၣ်တီလၢလ့ၣ်ဒီးဝဲနီၤ တဘျုးခိၣ်ညါနီၤ ကၠီၤကၢၣ်ဒိၣ်ဒုးမၤပာ်တၢ်ဒီးဝံၤလံ ခဲမုၢ်ဆ့ၣ်ဒီးတၢ်ဒီး ယကဘၣ်လဲၤဒီးလၢ ယဖါတံၢ်စီၤပၤအိၣ်ဒီးလီၤ ဒီးယကဘၣ်မၤက့ၤလၢအပျဲၢ်ဖိဘီၣ်ဖိန့ၣ်ဟဲတီန့ၣ်ဧါ မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဃိးထီၣ်ဝဲဒၣ်ဒီးနီၤ ဝဲလဲၤလီၤ အဝဲလဲၤလဲၤနီၤ ပမ့ၢ်တဲလၢ အဖုၣ်တကပၤန့ၣ်ဒုး အဝဲလဲၤတုၤလၢနတဲလၢအဖါတံၢ်ကၠီၤကၢၣ်ဒိၣ်န့ၣ် ဝဲလဲၤတုၤဒၣ်လၢအဖါတံၢ်ကၠီၤကၢၣ်ဒိၣ်ဝဲန့ၣ် အဝဲလဲၤတုၤလၢနတဲအဖါတံၢ်စီၤပၤအိၣ်န့ၣ် ဝဲလဲၤတုၤဒၣ်လၢအဖါတံၢ်စီၤပၤအိၣ်တဘျီညါနီၤ ဖါတံၢ်စီၤပၤထံၣ်ဒီးပှၤဒီးဖိဒိၣ်ဒီး တၢ်တဂီၤညါဒုးနပၢထီၣ်ဂီၤလဲၣ်နၤတဲဝဲ ဒီးမ့ၢ်နအီၣ်မ့ၤအီထံဝံၤလၢ်ဒီး အလၤအီၣ်မ့ၤအီထံဝံၤဒံးဝဲလဲၣ်နၤဖါတံၢ်ဒီး ဆိကမိၣ်လၢ ကဟဲတဲပျးနၤဂီၤဒီး နပျဲၢ်ဖိနဘီၣ်ဖိဒီး လဲၤတီဝဲဒၣ်မ့ၢ်ဂီၤဒီးတၢ်ကခုဝဲယဲၢ်တဲဝဲ ခဲကီးဒီးလဲၤတီမ့ၢ်တဂီၤဘၣ်ဒီးနီၤ ပှၤတၢ်မ့ၢ်ကိၢ်ထီၣ်ခဲကီးဒုး တဲဝဲကျီၢ်ဖိပနၢ်ဖိဒုးမၤတပ့ၢ်လၢၤဘၣ်နီၤ အဃိဒီးနတဲဒၣ်ဒုးမ့ၢ်ယဲၢ်တဲဝဲ ကဲ အဒုးတဲဝဲမ့တမံၤမ့တမံၤဒီးနီၤ နအီၣ်လိာ်မ့ၤဒီးဖါတံၢ်ဖဲဒုးဝံၤလီၤနီၤ တုၤလၢအီၣ်မ့ၤအီထံမ့ၢ်ဝံၤ အီၣ်မ့ၤအီထံမ့ၢ်ဝံၤမးဒီးတဲဝဲ သးကိးဖှိၣ်က့ၤလၢသးပျဲၢ်ဖိသးဘီၣ်ဖိတဒူၣ်အံၤ ဒီးယန့ၣ်ဒီး ဝဲအီၣ်ဝဲဒၣ်မ့ၤဒီး တဲဒီးစီၤပၤဖဲန့ၣ် အဝဲအီၣ်မ့ၤအီထံဝံၤတဘျီညါန့ၣ် တထံၣ်ညါန့ၣ် ဒီးလၢစီၤပၤန့ၣ် အဝဲကိးဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ် ဝဲကိးဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ် ဒီးအပျဲၢ်ဖိဘီၣ်ဖိဒီး တၢ်တုၤလၢာ်လံနီၤ တုၤလၢအပျဲၢ်ဖိဘီၣ်ဖိဟဲတုၤလၢာ်တဘျီညါန့ၣ်နီၤ ပှၤဝဲတဲဝဲဒၣ်န့ၣ် ပှၤတဒံးဘၣ်ဂၤဘၣ် တဲဝဲခါကန့ၢ်ဒုးနီၤ ဒ်သိးလၢယဖိဒိၣ်ကၠီၤကၢၣ်ဒိၣ်တၢ်ဒုး လဲၤဃုန့ၢ်ပာ်ယၤလၢသ့ၣ်မုၢ်ဃိဝါဒီးဝံၤလၢာ်လံတဲဝဲ လဲၤဃုန့ၢ်ပာ်ယၤဝံၤလၢာ်အခိၣ်ဃိန့ၣ် ဒီးခါကန့ၢ်နီၤ သုကတဲာ်ကတီၤပာ်ဘၣ်ဃးလၢသုကျီၢ်ဒီးသုလ့ၣ်ဒီးဝံၤလံဧါတဲဝဲ သုမ့ၢ်တကတဲာ်ကတီၤဘၣ်ဒံးဘၣ်န့ၣ် ဒီးခါကန့ၢ်နီၤ က့ၤကတဲာ်က့ၤကတီၤထီၣ်နီၤ မ့ၢ်ဝံၤအီၤန့ၣ် ဒီးပကလဲၤတီက့ၤလၢဘၣ်ဃးလၢသ့ၣ်မုၢ်ဃိဝါသ့ၣ်တဖၣ်န့ၣ်လီၤ. ကစီၤပၤအပျဲၢ်ဖိဘီၣ်ဖိန့ၣ် တထံၣ်ညါန့ၣ် အဝဲစံၣ်လီၤဝဲဒၣ်ဒီးနီၤ ပှၤအံၤ အဝဲကတဲာ်ကတီၤဒၣ်လ့ၣ်ဖိမတၤဒုဖိကျီၢ်ဖိန့ၣ်လၢ ပိာ်ထီၣ်ဝဲဒၣ်လၢ တဲကးကးနးနးဒီးကိၣ်ညီလၢ တဲအခိၣ် 10 10 ဘျဲၣ်ယံၤနီၤ တုၤလၢပိာ်ထီၣ်ဝဲဒၣ်ဝံၤလၢာ်တဘျီညါဒုးကဲ ခါကန့ၢ်ဒီးပကလဲၤလီၤနီၤ ကၠီၤကၢၣ်ဒိၣ်န့ၣ် ဝဲဒိးထီၣ်ပၠးဒၣ်လၢ တဲ ကစီၤပၤပျဲၢ်ဖိဘီၣ်ဖိအလ့ၣ်ခံန့ၣ်နီၤ ဝဲဒိးထီၣ်ပၠးဒၣ်ဝံၤတဘျီညါန့ၣ် ဝဲလဲၤဟ့ၣ်န့ၢ်ဝဲဒၣ်လၢ တဲသ့ၣ်မုၢ်ဃိဝါသ့ၣ်တဖၣ်န့ၣ် ဝဲလဲၤတုၤဝဲန့ၣ် တထံၣ်ညါဒီးစီၤပၤပျဲၢ်ဖိဘီၣ်ဖိန့ၣ်ဒုး ဝဲပာ်ထီၣ်ဝဲဒၣ်တဲသ့ၣ်မုၢ်ဃိဝါလံနီၤ ပာ်ထီၣ်ဝဲဒၣ်န့ၣ် တကဒိၣ်ဝံၤတကဒိၣ်နီၤ တကဒိၣ်ဝံၤဒိၣ်လၢလ့ၣ်ပူၤနီၤ တခိၣ်ခိၣ်လၢပှဲၤပှဲၤလီၤ နတဲလ့ၣ်န့ၣ် တုၤလၢဝဲပာ်ထီၣ်ဝဲဒၣ်ဝံၤတဘျီညါန့ၣ်နီၤ ပှၤနီၤ လ့ၣ်ခိၣ် 10 ဘျဲၣ်ဒီးတၢ်ပှဲၤယီၤတီနၤနီၤ ကဲ ခါကန့ၢ်ဒုးလၢာ်လံတဲဝဲပကဖျိးလီၤနီၤ အဝဲဟးက့ၤလံနီၤ ဟးက့ၤဒီးဟးက့ၤ ဟးက့ၤဒီးဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒုးနီၤ အဝဲဟးက့ၤတုၤလၢနတဲလၢ နတဲစီၤပၤအခူဝ့ၢ်န့ၣ် တုၤလၢဝဲဟးက့ၤတုၤဝဲဒၣ်လၢစီၤပၤအခူဝ့ၢ်တဘျီညါဝဲန့ၣ် စီၤပၤပျဲၢ်ဖိဘီၣ်ဖိနီၤ စူးလီၤပာ်ဒၣ်နတဲသ့ၣ်မုၢ်ဃိဝါလံနီၤ စူးလီၤပာ်ဒၣ် စူးလီၤဒီးစူးလီၤနီၤ စူးလီၤဒီးစူးလီၤ တစ့ၢ်ဖိန့ၣ် ဝဲစူးလီၤဝဲဒၣ်ဒီးတၢ်ဝံၤ တုၤလၢတၢ်ဝံၤတဘျီညါန့ၣ် ကၠီၤကၢၣ်ဒိၣ်န့ၣ်နီၤ ဝဲက့ၤက့ၤဒီး ဝဲက့ၤက့ၤနီၤ စီၤပၤတထံၣ်ကျီၤဒီး ပှၤတဲဝဲပျဲၢ်ဖိဘီၣ်ဖိ နလဲၤကိးန့ၢ်ကၠီၤကၢၣ်ဒိၣ်အံၤ အံၤဟ့ၣ်ဒီး ပှၤတဂၤဒီးဟဲမၤစၢၤပတၢ်ဝံၤဒီး ဃိးဒီးကက့ၤထီၣ်လၢတဲဝဲ ကဲ လဲၤကိးဒံးတဲဝဲ မ့ၢ်ဟဲလၢယအိၣ်နီတဘျီဖိ ယကတဲကိးဒၣ်ဒီး နီတစဲးဖိမးတဲဝဲ ပှၤလဲၤကိးဒၣ်န့ၣ် ပှၤတဲဝဲဖိဒိၣ်ကၠီၤကၢၣ်ဒိၣ် ခဲကနံၣ်ဒုးစီၤပၤဒုးကိးနၤဒီးလံတဲဝဲ ဒီးမ့ၢ်လၢနလဲၤတဲတကံၢ်တဲတကိးဒၣ်ဒီးနီတဖျါဖိယဲဒုးနီၤ ကၠီၤကၢၣ်ဒိၣ်ဒုးနီၤ မၤတသ့မၤတဘၣ်ဘၣ် ဒီးအဝဲဃၣ်ခိၣ်ဒီးအဝဲဟဲဝဲဒၣ်န့ၣ် အဝဲဟဲဟဲဒီးနီၤ အဝဲဟဲတုၤလၢနတဲစီၤပၤအအိၣ်န့ၣ် ဝဲကွၢ်ထီၣ်နတဲဖါတံၢ်စီၤပၤမဲာ်န့ၣ် ဒီးဖါတံၢ်စီၤပၤဧၢ နကိးဒီးယၤဒုးဘၣ်ဒီးယဲၢ်တၢ်မနုၤလဲၣ်နၤတဲဝဲ ပှၤတဲဝဲဖိဒိၣ်ကၠီၤကၢၣ်ဒိၣ် နၤတဂၤဒုးဒီးနမၤစၢၤဖါတံၢ်သးဒီးတဘၢဘၢညါဒီး အ့ၣ်ဟ့ဒီးနဟူးထီၣ်ဒီးနကက့ၤလၢ်ဒီးနတမၤညီလုၢ်ပှ့ၤနီတဘၣ်အီၤတဲဝဲ အလၢ်ဖါတံၢ်ဧၢ ဒီး နဘၣ်ဘျုးနမၤဖှိၣ်အမးအါဒံးတဲဝဲ ယဲဒၣ်ဒီးယမၤစၢၤဘၣ်နၤတခီမးတဘျီလၢၤတဲဝဲ လိၣ်ဘၣ်အံၤ မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်အရ့တဒိၣ်ဘၣ် အလၢ် နကဘၣ်ဟံးတဲဝဲဖိဒိၣ်ကၠီၤကၢၣ်ဒိၣ် နမ့ၢ်တဟံးဘၣ်ဒုးတသ့ဘၣ် တဲဝဲ နဲဒၣ်တဂၤဒီး ပှၤတၢ်သူၣ်အိၣ်သးအိၣ်မၤစၢၤပှၤတဘၢဘၢညါန့ၣ် ကဲ ပျဲၢ်ဖိဘီၣ်ဖိ ခါက့ၤန့ၣ်ဒုးနက့ၤဟံးန့ၢ်လၢ ဘၣ်ဃးလၢစ့န့ၣ်တဘိ သးကဟ့ၣ်လီၤလၢ ဘၣ်ဃးလၢသးဖိဒိၣ်ကၠီၤကၢၣ်ဒိၣ်တဂၤအံၤနီၤ တထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ် တၢ်ကဟံးန့ၢ်အီၤလၢ စ့ဖိတဘိၣ်န့ၣ် ပှၤကၠီၤကၢၣ်ဒိၣ်ဒီး တထံၣ်ဘၣ်စ့ဒီဘိၣ်ဒုးနီတဘျီအံၤနၤနီၤ, တထံၣ်ဘၣ်နီတဘျီတဘျီညါန့ၣ်, တထံၣ်ညါန့ၣ် ပှၤဟဲလီၤကၠီၤကၢၣ်ဒိၣ်ဒ်အ့ဟ့ဒီးဖါတံၢ်, ဒီးနမၤနစ့တဘိၣ်ဒုးရၤလဲာ်နၤတဲဝဲ, သ့ၣ်ညါဘၣ် ရၤလဲာ်အဒုးနီၤ တၢ်နၤဒုး ဒ်သိးလၢဖါတံၢ်သူၣ်အိၣ်သးအိၣ်နၤန့ၣ် တဲဝဲဖါတံၢ်ဒုးဟ့ၣ်နၤကါလီၤမး တဲဝဲတဘၣ်တၢ်နီတမံၤဘၣ်, ဝဲဟံးန့ၢ်ဝဲဒၣ်စ့တဘိၣ်န့ၣ်, ပှၤဝဲသူၣ်ခုဝဲသးခုနီၤ, ဝဲကးဒၣ်လၢ နတဲဒ်သိးလၢဖါတံၢ်စီၤပၤန့ၣ် ဒီးဖါတံၢ်စီၤပၤ, စ့တဘိၣ်နီၤ ယမ့ၢ်က့ၤတ့ဂ့ၤအီၤ ယဟံၣ်ယဃီမ့ၢ်မး ယဒဲဒုးမ့ၢ်ကန့ၢ်ယၤတဲဝဲ, အလၢနက့ၤတ့န့ၢ်မးတကးဘၣ်တဲဝဲ နတ့ဝံၤနတၢ်အိၣ်ဖှိၣ်ဒံးဒီဒူၣ်ဒံးတဲဝဲ အ့ဟ့တဲဝဲ မ့မ့ၢ်ကါန့ၣ်ဒီးပှၤအံၤ တၢ်ဒုးယကဘၣ်က့ၤတ့ဂ့ၤညါလၢ ယတီယဒဲနီတစဲးဖိယၤဒီး, ကွၢ်လၢနၤလီၤ တၢ်သ့ၣ်တဖၣ်န့ၣ်နီၤ, ဝဲစံးဘျုးဝဲစံးဖှိၣ်ဒၣ်စီၤပၤဝံၤတဘျီညါန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအဒဲန့ၣ်နီၤ, ဝဲဟးက့ၤတုၤလၢအဒဲန့ၣ် စီၤပၤဟ့ၣ်လီၤဒီးစ့တဘိၣ်န့ၣ် ဝဲကွၢ်ဃီၤယါဃီ, ယါဃီနီၤ တၢ်ဒုးပှၤတၢ် ယကဘၣ်တ့ဒိၣ်ထီၣ်ညီလၢ ယဒဲတဖျၢၣ်နီတစဲးဖိဧါဒီး တဲဝဲပှၤမုၣ်ပှၢ်ဧၢ, ဒီးပှၤဖုပှၢ်တၢ်ဒီး နမ့ၢ်တ့ဒီးနတ့ယၤနီၤ တၢ်ကီတၢ်ခဲအိၣ်ဝဲလဲၣ်နီၤ, လၢစီၤပၤဟီန့ၣ်ဒီး တထံၣ်ညါန့ၣ်နီၤ, ဝဲမၤဘူၣ်ဝဲမၤဘါလံနီၤ, ဝဲမၤဘူၣ်မၤဘါလၢကံကံလၢကဲကဲယၤနီၤ, မၤဘူၣ်မၤဘါလၢကံကံလၢကဲကဲနီၤ ဝဲကိးဝဲဒၣ်လၢ တဲစီၤပၤခူဝ့ၢ်လၢဃၣ်ခွဲးန့ၣ်ဒီး ဟဲသူၣ်ဖှံဟဲသးညီဃုာ်ဒီး လၢဝဲမၤဘူၣ်ဆၢကတီၢ်န့ၣ်ဒ်သိးလၢ နတဲ ကၠီၤကၢၣ်ဒိၣ်အမါန့ၣ်နီၤ အပၢ်ဒုးဟဲယဲနီၤ, ဟဲဝဲဒၣ်န့ၣ်နီၤ ပှၤတထံၣ်ညါဒုးမ့မ့ၢ်လၢ နတဲကစီၤပၤနီၤန့ၣ်ဒီး အဝဲတသ့ၣ်ညါလၢ နတဲကၠီၤကၢၣ်ဒိၣ်အမံၤပှၢ်ဘၣ်နီၤ, တုၤလၢဝဲဟဲတုၤတဘျီညါန့ၣ်နီၤ ဟဲအီၣ်တကိး ဟဲအီၣ်တကိးယၤနီၤ ပှၤနီၤ မ့မ့ၢ်လၢနတဲကစီၤပၤနီၤ ဒုးဝဲနီၣ်ဘၣ်အ့ဟ့ဒီး မ့ၢ်ဝဲလဲၣ်နၤ တၢ်တနံၤညါန့ၣ် တဲဝဲဒီး ကၠီၤကၢၣ်ဒိၣ်တၢ်ဒီးအတဟဲဘၣ်လဲၣ်နၤတဲဝဲ, မ့ၢ်အလိၣ်ယဲကါလဲၣ်နၤဒီး ယမၤဘူၣ်ယမၤဘါဒီးနီၤ ယမၤလၢဒိၣ်ဒိၣ်မုၢ်မုၢ်ဒီးနီၤ ဝဲတဟဲပၢၢ်ထီၣ်တၢ်ဒီး မ့ၢ်လိၣ်လၢပှၤကူပှၤကညီဟဲအါခိၣ်ဃိန့ၣ် ဝဲဟဲဝဲဒၣ်တဘူၣ်ဘၣ်ကါန့ၣ်ဟီဧါတဲဝဲ, သးတယာ်ဘၣ်ဘၣ်လဲၣ်နၤ မ့မ့ၢ်လၢနတဲကၠီၤကၢၣ်ဒိၣ်မံၤပှၢ်ဒီး အဝဲနၢ်ဟူချုးဒီးဝဲဒၣ်ယဲဒီးအ့ဟ့ဒီး နတဲကၠီၤကၢၣ်ဒိၣ်န့ၣ် ဖဲလဲၣ်တဂၤလဲၣ်နၤတဲဝဲဒိၣ်ဖု ဒီးကၠီၤကၢၣ်ဒိၣ်နၤဒီး ပှၤမ့ၢ်ပှၤတဂၤလၢသူၣ်ဘၣ်သးသ့တဲဝဲ, မ့ၢ်ပှၤလၢသူၣ်ဂ့ၤသးဂ့ၤလီၤ, ဒီးအဝဲမၤစၢၤယတၢ်ဒုးမၤမၤလီၤနီၤ, အိၣ်ဖိစ့ဖိန့ၣ် ဒီးနမ့ၢ်တဟ့ၣ်အီၤဘၣ်န့ၣ် အဝဲတဟံးဘၣ်, ဒီးနမ့ၢ်ဟ့ၣ်အီၤန့ၣ်ဒီး နဘၣ်ဟ့ၣ်န့ၢ်ဆူၣ်အီၤဒံး တဲဝဲပှၤတဂၤန့ၣ်, ဒီးဘၣ်ဃးလၢသ့ၣ်မူဃိဝဲလၢယမၤဘူၣ်တၢ်သ့ၣ်တဖၣ်န့ၣ်ဒီး အဝဲဃုန့ၢ်ယၤဒုးလၢပှဲၤလီၤတဲဝဲ, ပှၤနီၤ မ့မ့ၢ်လၢနတဲ ကၠီၤကၢၣ်ဒိၣ်မံၤပှၢ်န့ၣ်နီၤ အဝဲတယာ်တယာ်ဘၣ်ဒီးဖဲလဲၣ်တဂၤလဲၣ်နၤတၢ်ဒုး, မ့တမံၤမ့တမံၤဒိၣ်ဖု, တၢ်ဆၢကတီၢ်မ့ၢ်အိၣ်နီၤ ပမ့ၢ်ချုးပမ့ၢ်ဒါဒုးဒီး မ့ၢ်လၢနပျဲၢ်ဖိနဘီၣ်ဖိန့ၣ်နီၤ အဝဲလဲၤဟးဂူာ်ယၤဒုးကသ့ယၤတဲဝဲ, ဒီးယၤသ့ၣ်ဒုးယအဲၣ်ဒိးလဲၤထံၣ်ပၠးယဲနီၤ, နအဲၣ်ဒိးလဲၤထံၣ်ကါလဲၣ်နၤဒိၣ်ဖု ဒီးအဘၣ်ဆၢဘၣ်ကွၢ်ဒီးနၤမနုၤလဲၣ်, ဒီးအဘၣ်ဆၢဘၣ်ကွၢ်ဒီးဘၣ်ဆၢဘၣ်ကွၢ်ဝဲလဲၣ် ဒီးမ့တမံၤမ့တမံၤနီၤတဲဝဲဒီး ပအဲၣ်ဒိးလဲၤထံၣ်ပၠးကါန့ၣ်တအါလီၤတဲဝဲ, တလိၣ်ဘၣ် အိၣ်ခိးလၢမၤဘူၣ်မၤဘါမ့ၢ်ဝံၤမ့ၢ်သ့မ့ၢ်လံမးဒီး နဟဲလၢယအိၣ်န့ၣ်ဝံၤလီၤ. နဟဲလၢယအိၣ်ဝဲန့ၣ် ဒီးယကမၢလၢယပျဲၢ်ဖိဘီၣ်ဖိန့ၣ် ဒီးအဝဲလဲၤဂုာ်နၤနီၤ. ပှၤတထံၣ်ညါန့ၣ် အဝဲတဲတကံၢ်တဲတကိးအါဒီးဝံၤလံနီၤ, အီၣ်အီဒီးဝံၤလံဝဲန့ၣ် စီၤပၤသ့ၣ်တဖၣ်န့ၣ် အဝဲက့ၤဝဲဒၣ်လၢ နတဲတဂၤလၢကစၢ်ခူတဂၤလၢကစၢ်ဝ့ၢ်န့ၣ်, မ့မ့ၢ်လၢနတဲကၠီၤကၢၣ်ဒိၣ်န့ၣ်နီၤ အဝဲအိၣ်ဝဲဒၣ်လၢနတဲကစၢ်ကျီကျါနီၤ, အဝဲတ့ဒိၣ်ထီၣ်ဝဲဒၣ်လၢနတဲအတီအဒဲဖျၢၣ်န့ၣ်နီၤ, ပှၤသ့ၣ်ညါဘၣ်နီၤ, မ့ၢ်ဘၣ်ဃးလၢအတီအဒဲဖျၢၣ် အဝဲတ့ဝဲထံၣ်နီၤ ပှၢ်နီၤ ဖးဒိၣ်နီၤ, ကပြုၢ်ကပြီၤနီၤ ဒ်သိးလၢနတဲစီၤပၤဟ့ၣ်လီၤဘၣ်ဃးလၢကျိဖိစ့ဖိထူဖိလၢဖိသ့ၣ်တဖၣ်န့ၣ်ဒုး ဝဲထီဝဲဒၣ်ထံၣ်နတဲကပီၤ ကပြုၢ်ကပြီၤဒီဖျၢၣ်ယါနီၤ, ဝဲန့ၣ်ဒုးပှၤမ့ၢ်လဲၤဘၣ်ဒ်သိးလၢပှၢ်ပူၤနီၤ ပှၤမ့ၢ်ထံၣ်ကၠိဝဲဒၣ်န့ၣ် ပှၤကၠီထံသးယဲလီၤနီၤ, ဝဲတ့ဒၣ်ဖဲန့ၣ်ဝံၤလံနီၤ, ဝဲတ့ဒၣ်ဝံၤတဘျီညါန့ၣ် ကၠီၤကၢၣ်ဒိၣ်န့ၣ် ဝဲအိၣ်ဒီးမါဘဲၣ်တခံဂၤနီၤ, တထံၣ်ညါန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤယဲဘၣ်နီၤ, ဝဲဟးဃုဟးဖံးဟးမၤနီၤ, စီၤပၤန့ၣ်သူၣ်ကညီၤသးကညီၤန့ၣ် စီၤပၤဒုးနီၤ ထီၣ်ဒိၣ်ထီၣ်ယဲနီၤ, အိၣ်ဒီးဝဲဒၣ်ဖဲန့ၣ်ဒုးတသီခံသီန့ၣ်နီၤ, မ့မ့ၢ်လၢအမံၤပှၢ်န့ၣ်ဒုး ဝဲသးတမုာ်ဘၣ်နၤနီၤ, အဝဲဆိကမိၣ်ဆိကမိၣ်ဒီးတၢ်ဒုး ယကဘၣ်လဲၤကွၢ်ညါတဘျီ, ယမ့ၢ်တလဲၤကွၢ်ဘၣ်န့ၣ်နီၤ တသ့ဘၣ်နီၤ, မ့ၢ်ဘၣ်မနုၤလဲၣ် ခဲကိးဘ့ၣ်ကဘၣ်ဖုးယမၤယဖိမုၣ်တဒါအဝၤခီဧါ, ဝဲဆိကမိၣ်ဝဲဒၣ်ဒီးကန့ၣ်ယဲနီၤ, ဝဲဟဲဝဲန့ၣ် တၢ်တနံၤန့ၣ် ဝဲကိးထီၣ်လိာ်သးဒီးအပျဲၢ်ဖိဘီၣ်ဖိခံဂၤသၢဂၤန့ၣ်နီၤ, အဝဲဟဲဟဲနီၤ ပမ့ၢ်တဲလၢအဖုတကပၤန့ၣ်ဒုး အဝဲဟဲတုၤလၢနတဲစီၤပၤအိၣ်န့ၣ်, တုၤလၢဝဲဟဲတုၤဝဲဒၣ်လၢစီၤပၤအိၣ်တဘျီညါန့ၣ် ဒီးဝဲဟဲတဲဒၣ်စီၤပၤန့ၣ်, ဖဲလဲၣ်နၤဒိၣ်ဖုတဲဝဲ, ခ ခါက့ၤန့ၣ်ဒုး နတၢ်ဆၢကတီၢ်ဒုးအိၣ်လံမ့ၢ်ဧါ, ဒီးနချုးလံမ့ၢ်ဧါ တဲဝဲ, ဒီးနမ့ၢ်ချုးအီၤန့ၣ် ဒီးခါက့ၤန့ၣ်ဒုး ယကအဲၣ်ဒိးလဲၤဟးလၢ ဘၣ်ဃးလၢနတဲ ဒ်သိးလၢနဖိဒိၣ်ကၠီၤကၢၣ်ဒိၣ်ဒီးနအိၣ်နီတဘျီဝဲနီၤ တဲဝဲ, ဒီးနမ့ၢ်အဲၣ်ဒိးလဲၤတလဲၤနီၤ တၢ်ကီတၢ်ခဲဒုး အိၣ်နီတမံၤဝဲလဲၣ်နီၤ, ယမၢလီၤလၢယပျဲၢ်ဖိဘီၣ်ဖိသ့ၣ်တဖၣ်ဒီး အဝဲလဲၤဝံၤနၤယါနီၤ, ကဲ ပျဲၢ်ဖိဘီၣ်ဖိ မ်ယံာ်မးယၤ တဲဝဲ, သုဟဲဝဲလၢတထံၣ်နၤ ပှၤခါက့ၤန့ၣ်ဒုးနီၤ တၢ်ပိၢ်တၢ်တဲဒုးအိၣ်ညီတစဲးဖိ တဲဝဲ, ဒီးတထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ် ဟဲဝဲဒၣ်န့ၣ်, ဒီးဘၣ်ဒီးယတၢ်မနုၤလဲၣ်နီၤ တဲဝဲ ကၠၢ်စီၤပၤနကိးပှၤ, ပကိးနၤဒုးတဒံးဘၣ်ဂၤဘၣ်, ဒီးခါက့ၤန့ၣ် တဲဝဲ ယဒိၣ်ဖုကစၢ်စီၤပၤတဂၤမးနီၤ, ဝဲအဲၣ်ဒိးလဲၤဟးဝဲဒၣ်လၢ ဘၣ်ဃးလၢ နတဲ ယဖိဒိၣ်ကၠီၤကၢၣ်ဒိၣ်နၤအိၣ် တဲဝဲ, အဲၣ်ဒိးလဲၤဟးဒၣ်လၢယဖိဒိၣ်ကၠီၤကၢၣ်ဒိၣ်နၤအိၣ်န့ၣ် ဒီးအဲၣ်ဒိးလဲၤထံၣ်ပၠးဒၣ်အမဲာ်အနါနီတဘျီဖိယဲဒီး, တထံၣ်ဘၣ်ဝဲဒၣ်နီတဘျီဘၣ် နၢ်ဟူဝဲဒၣ်လၢအမံၤလီၤ တဲဝဲ, ဒီးခါက့ၤန့ၣ်ဒုးသုလဲၤဆှၢဝဲတထံၣ်နီၤ, ဒီးသ့ဝဲ တဲဝဲ, မ့ၢ်ဘၣ်လဲၤဆှၢနီၤ ပကလဲၤဆှၢန့ၢ်နၤနီၤ တဲဖါတံၢ်, ဒီးမ့တမံၤမ့တမံၤနီၤ ပတမၤဃၢခိၣ် ပတမၤဃၢခံလၢၤဘၣ် တဲဝဲ, ပဖျိးတခီနီၤ တၢ်ဆၢကတီၢ်ဒုးတအိၣ်ဒီးပှၤဘၣ် တဲဝဲ, အဝဲဟူးဒီးဝဲဒၣ်ဒီးနီၤ အဝဲလဲၤဝဲဒၣ်န့ၣ်နီၤ အဝဲလဲၤလဲၤနီၤ ပှၤအံၤနီၤ လဲၤတုၤဝဲလၢတၢ်ဘှ့းတၢ်တီၤအသးယဲ, ကဲ အဒုးတဲဝဲ အိၣ်ဘှံးအိၣ်သါနီတဖျၢၣ်ဖိဒီး ပဘၣ်လဲၤတၢ်တဖးယံာ်ဒၣ် တဲဝဲဖိဒိၣ်, ဘၣ်လဲၤတၢ်ဒုး တၢ်ဘၢၣ်စၢၤဒုး အိၣ်တ့ၢ်တယံာ်လၢၤဘၣ် တဲဝဲ, တၢ်ဘၢၣ်စၢၤဒုးအိၣ်တ့ၢ်က့ၤ နတဲတစဲးဖိတမှဲးဖိယဲလီၤဒီး ပလဲၤမ့ၢ်တုၤမးဒီး ယကဟဲန့ၢ်ပၠးနၤ, အဝဲလဲၤလဲၤန့ၣ်နီၤ အဝဲလဲၤဒုးတုၤလၢနၤ, ဝဲကွၢ်ကၠိဃဲဒၣ်အ့ၣ်ဟ့ၣ်နီၤ ပှၤအံၤ ဒီးမ့ၢ်ဝဲလဲၣ်နီၤ, ကၠီၤကၢၣ်ဒိၣ်ဒီးလၢညါဒီး အအိၣ်မးဒဲဖိကၠီတဖျၢၣ်ဒီး ခါက့ၤန့ၣ်ဒီး အဒၢးတဖျၢၣ်ဒီးလီၤဘီလီၤမုၢ်ညီတဘၢဘၢဒံး တၢ်ဒုးမ့ၢ်ကၠီၤကၢၣ်ဒိၣ်ဒံး တဲဝဲ, အမ့ၢ်တဂၤဃီဒီး စီၤပၤအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အဝဲမဲာ်ကမၣ်လၢကၠီဒီးနီၤ, အဝဲလဲၤဘိထီၣ်ဘိထီၣ်နီၤ တထံၣ်ညါန့ၣ် အဝဲကွၢ်ကၠိဒၣ်လၢဒဲပူၤန့ၣ်နီၤ, ဝဲကွၢ်ဒၣ်ပှၤတဂၤဒီး လီၤဂာ်ညီတကၠီၤကၢၣ်ဒိၣ်နီၤ, ဝဲလဲၤလဲၤကွၢ်လဲၤကွၢ်န့ၣ် ဝဲလဲၤတုၤဝဲန့ၣ် ကၠီၤကၢၣ်ဒိၣ်ကွၢ်ဃီဒၣ်အ့ၣ်ဒီး ကစီၤပၤသ့ၣ်တဖၣ်ဒီးဟဲညီဒီးပျဲၢ်ဖိဒီးဘီၣ်ဖိဒီးရၤလဲၣ်နၤ တၢ်တထံၣ်ညါဒုးနီၤ, ဟဲဃုညီမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်အိၣ်ခိးဒၣ်န့ၣ် ကဲအဒုးတဲဝဲ, မၤဘၣ်တဲဝဲဖါတံၢ်တဲဝဲ, သုဟဲထီၣ်အိၣ်လၢဒၢးပူၤတဲဝဲ, ထီၣ်အိၣ်ဘှံးအိၣ်သါ, ယဲဒၣ်ဒုးနီၤ ပှၤအံၤ ဒီးမ့မ့ၢ်လၢညါဒုးယဒၢးတဖျၢၣ်ဒုးဆံးတကဲး, ဒီးခါက့ၤန့ၣ်ဒုး ဆိကမိၣ်ဒုးသုအိၣ်လၢအပူၤဒုးကသ့ထီၣ်တၢ်ခီ မ့မ့ၢ်တၢ်တဖျၢၣ်နီၤ, ဝဲထီၣ်ဝဲဒၣ်န့ၣ်နီၤ စီၤပၤန့ၣ် ဝဲကွၢ်ဝဲကွၢ်ထံအ့ၣ်ဟ့ၣ်ဒီး ပှၤရၤဒုးဒီးတမ့ၢ်ဒီးပှၤဂုၤပှၤဂၤမုၢ်နီၤ, အဖိမုၣ်ဒုးကွၢ်ထံအီၤယဲနီၤ, ကွၢ်ထံကွၢ်ထံအ့ၣ် ဒီးတဲဝဲပှၤဖုပှၢ်ဧၢ, ပှၤရၤဒုးဒီးယကွၢ်လီၤဂာ်ညီလၢယပၢ်လဲၣ်နၤတဲဝဲ, အ့ၣ်ဟ့ၣ်ဒီးတၢ်ဒုးမ့ၢ်အမံၤယၤတဲဝဲ သးတယာ်ဘၣ်ဘၣ်လဲၣ်နီၤ, အပၢ်န့ၣ် ကွၢ်ထံကွၢ်ထံ ပှၤတၢ်တဂၤဒုးလီၤဂာ်မးယဖိမုၣ်တဒါနီၤ, ဝဲကွၢ်ကွၢ်ဒီး အဝဲထုးသူၣ်ထုးသးတန့ၢ်ဒီးနီၤ, ဝဲထုးသူၣ်ထုးသးတန့ၢ်ဝဲန့ၣ်နီၤ ဝဲကိးဝဲအဖိဒါနီၤ လၢဝဲဒၣ်နသီၣ်ညါပၢ် အ့ၣ် တထံၣ်ညါနတုၤလၢ ထံၣ်လိာ်သးတဘျီညါန့ၣ်နီၤ ဖီဟုဖီလၢသး ဖိတဒါဧၢ, ဒီးကလဲၣ်ခီလဲၣ် နတၢ်ဒုး ခီမ့ၢ်လၢနဟဲဃုနဝါဝံၤဒီး နတက့ၤမၤလၢပၢ်အိၣ်, ပှၤနဖိတဒါန့ၣ် တၢ်တဲအီၤပၢ်ဧၢ, ယက့ၤလၢနအိၣ်ဒီးယက့ၤတဘူၣ်ဘၣ် တဲဝဲ တၢ်လၢညါဒီးယဝါဒၣ်ဒီး မ့ၢ်ဒၣ်ပှၤဖှီၣ်ဖိပှၤယာ်ဖိဒီး မ့ၢ်ဒၣ်ပှၤကူတဂ့ၤပှၤသီတဂ့ၤဘၣ်ဒီး ခိၣ်ဃိန့ၣ်ဒုး ယက့ၤတဘူၣ်ဘၣ်ဒီး လၢတၢ်ဂ့ၢ်ကန့ၣ်လီၤတဲဝဲ, ဒီးလၢနနီၢ်သ့ၣ်တဖၣ်န့ၣ်ဒီး က့ၤတဲပၠးဝဲဒၣ်တထံၣ်န့ၣ်နီၤ တဲဒၣ်လၢနဝါဒၣ်တဂ့ၤတဝါဘၣ်လၤအၢလၤကွံ ဒိၣ်တၢ်ဒုးဘၣ်အၢဘၣ်သီ ဒီးနဝါဒုးဒိၣ်ပိာ်ခွါဒီးကနါမးတဲဝဲ, ဒီးယဝါဒုးနီၤ ဒိၣ်တၢ်ကါလီၤတဲဝဲပၢ်ဧၢ, နမၤတသ့မၤဘၣ်, ဖိတဒါဧၢ, နၤဒုးပှၤတဲဝဲ, ပၢ်ဒုးကဘၣ်ဖျီဃုာ်နၤဒီးတထံၣ်ဒံးနီၤ ပၢ်ဒုးတဖျီဘၣ်နၤနီတထံၣ်ဘၣ်တဲဝဲ, ပၢ်မ့ၢ်ဖျီဘၣ်နၤန့ၣ်ဒီး ပၢ်သံဒုးပၢ်မဲာ်ဘံၣ်လီၤနီၤ အဖိတဒါန့ၣ် တဲဆၢတၢ်တဘၣ်နီတဖျၢၣ်ဘၣ်နီၤ, ဟဲတဲတက့ၢ်တဲတကိးဒၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ ပှၤတထံၣ်ညါန့ၣ်ဝဲန့ၣ် ဝဲသ့ၣ်ညါလီၤက့ၤသးဒီးအမံၤပှၢ်န့ၣ်နီၤ သူၣ်ခုသးခုယဲနီၤ ပှၤတထံၣ်အဝဲကွၢ်ဝဲဒၣ် အမါမဲာ်သၣ်န့ၣ်ဒီးတဲဝဲ အကဲနပၢ်လီၤတဲဝဲ, ဒီးအကဲယပၢ်ဝဲတဲဝဲ ပှၢ်တဲဝဲ ပၢ်ဧၢ က့ၤလၢအီၣ်မ့ၤအီထံမုာ်မးဒီးက့ၤတဲဝဲ, တထံၣ်ညါန့ၣ် အဖိတဒါန့ၣ်ဒီး ဖီအီၣ်တ့ၤအီၣ်ဂုာ်ဝဲဘၣ်ဃးလၢမ့ၤဖိထံဖိတၢ်အီၣ်တၢ်အီယါနီၤ, ဖီအီၣ်တ့ၤအီၣ်ဂုာ်ဝဲဒၣ်ဝံၤတဘျီညါဝဲန့ၣ်နီၤ အီၣ်တကိးမ့ၤဒၣ်ဒီးစီၤပၤပျဲၢ်ဖိဘီၣ်ဖိန့ၣ်နီၤ, အီၣ်မ့ၤအီထံဝံၤတဘျီညါန့ၣ် ကဲဖိတဒါဧၢ ခါက့ၤန့ၣ်ဒုး ပၢ်ဒုးကဘၣ်က့ၤဒီးလီၤ, ပၢ်က့ၤမ့ၢ်ဝံၤမးဒီး ပၢ်က့ၤတဲလၢပၢ်ခူပၢ်ဝ့ၢ်မ့ၢ်ဝံၤမးဒီး ပၢ်ဒုးနီၤ ကဟဲအိၣ်က့ၤဒီးနၤလၢယလီၤတဲဝဲ, ပၢ်ဒုးတအိၣ်လၢခူတအိၣ်လၢဝ့ၢ်လၢၤဘၣ်နီၤ ပၢ်ဒုးကဟဲအိၣ်က့ၤဒီးနၤဖဲအံၤလီၤ, တၢ်သ့ၣ်တဖၣ်န့ၣ်ဒုး ကွၢ်က့ၤလၢနၤလီၤ ပၢ်တဲဝဲ, တထံၣ်ညါန့ၣ်ဝဲန့ၣ်နီၤ အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုတကပၤန့ၣ်ဒုး အဝဲဟးက့ၤတုၤလၢနတဲလၢအဒိၣ်ဖုကစီၤပၤအိၣ်န့ၣ်, အဝဲဟးက့ၤတုၤလၢအဒိၣ်ဖုကစီၤပၤအိၣ်န့ၣ် အဝဲဟးက့ၤတဲပၠးလၢ ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, တဲဝဲဒိၣ်ဖု တမ့ၢ်ဘၣ်နီၤ, ပ ပှၤတဂၤန့ၣ်ဒီး အကဲယမါလီၤဒီးကၠီၤကၢၣ်ဒိၣ်တဂၤန့ၣ် အန့ၢ်ဒီးယဖိတဒါလီၤဒီးတဲဝဲ, အ့ဟ့ဒီး အမ့ၢ်ဝဲလဲၣ်နၤတဲဝဲ ဒိၣ်ဖု အလၤမ့ၢ်ဝဲဒီး တုၤလၢယလဲၤထံၣ်က့ၤမးဒီး ယကွၢ်နီၣ်ဘၣ်က့ၤလၢယဖိတဒါဒီးတဲဝဲ တၢ်ယဖိတဒါဒီး အဝဲဟးလီၤမၢ်တထီၣ်ဘးလၢအနံၣ် 10, 10 ဘျဲၣ်လံ, ထီၣ်ဘးလၢနံၣ် 10, 10 ဘျဲၣ်န့ၣ်နီၤ ပှၤယမၢလဲၤဃုဝၤန့ၣ်နီၤ, အနီၢ်ဃုဂၤန့ၣ်ဒီးက့ၤဒီးက့ၤကိးညီဒီးအဝၤလၢအဝဲဒၣ်ဒီး အဝဲက့ၤဒီးအဝဲတက့ၤကိးဒီးအဝၤလၢၤဒီး အဝဲဟးအိၣ်ဖးထီလၢၤဝဲဒုး တဲဝဲ, သးမ့ၢ်တလူၤဃုက့ၤဘၣ်တဘၣ်ဒီး သးတထံၣ်ဘၣ်နီၤတဲဝဲ, ဂ့ၤလံ တဘၣ်တၢ်နီတမံၤဘၣ် တၢ်မ့ၢ်တၢ်ဒ်နီၤ ယကက့ၤဒၣ်က့ၤလၢ ယခူယဝ့ၢ်မ့ၢ်ဝံၤမးဒီး ယမ့ၢ်ဘၣ်ဟဲအိၣ်ဒီးက့ၤဒီးယဖိတဒါဖဲဒၣ်နီၤ ယဟဲအိၣ်ကဲလီၤနီၤ. ကစီၤပၤန့ၣ် ဝဲဃၣ်ခိၣ်န့ၣ်ဒီး နပျဲၢ်ဖိတဘီၣ်ဖိန့ၣ်ဒီး ဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲလၢအခူဝ့ၢ်န့ၣ်, တုၤလၢဝဲဟးက့ၤတုၤလၢအခူဝ့ၢ်တဘျီညါန့ၣ် ဝဲကိးဖှိၣ်ဝဲဒၣ်အဖိမုၣ်ဃုဂၤန့ၣ်မ့ၢ်ဂ့ၤနီၤ ဒီးအပျဲၢ်ဖိဘီၣ်ဖိန့ၣ်မ့ၢ်ဂ့ၤ, ကဲ ခါက့ၤန့ၣ်ဒုး ယကိးဖှိၣ်သုန့ၣ်နီၤ ယတၢ်ပိာ်တၢ်တဲဒီးသုအိၣ်ညီတစဲးဖိတဲဝဲ ဖိမုၣ်ဒိၣ်ဃုဂၤဧၢနီၤ, သုတဲမ့ၢ်လၢသုပုၢ်တဒါဝၤန့ၣ် ဒိၣ်တၢ်ဒုးတဂ့ၤတဝါဘၣ်နီၤ, ဘၣ်ဃးလၢနီၤ သုပုၢ်တဒါန့ၣ်နီၤ ပှၤအဝၤန့ၣ် ဒိၣ်တၢ်ဒုးဂ့ၤသံဝါဂီၤလီၤနီၤ, အိၣ်ဒီးဟံၣ်အိၣ်ဒီးဃီဒီးကနၤလီၤ. ခါက့ၤန့ၣ်ဒုးတဲဝဲပှၤနီၤ မ့ၢ်ဘၣ်ဃးလၢခူဝ့ၢ်တဖျၢၣ်ဒီးသုပၢမ့ၢ်သ့ဒုးပၢလီၤတဲဝဲ, သုပၢမ့ၢ်တသ့ဘၣ်ဒီးဝံၤလီၤနီၤ, ယၤန့ၣ်နီၤ ယတအိၣ်ဒီးသုလၢၤဘၣ်ဒီး ယတမၤပ့ၤပိာ်တမၤဘံဘူသးဖဲလၢၤဘၣ်တဲဝဲ, ယကလဲၤအိၣ်က့ၤလၢယဖိတဒါအိၣ်လီၤနီၤ. တထံၣ်ညါန့ၣ် တုၤလၢဝဲတဲဝဲဒၣ်ဝံၤတဘျီညါန့ၣ် အပျဲၢ်ဖိဘီၣ်ဖိလၢဝဲအဲၣ်ဘၣ်ဝဲဒၣ်ကစီၤပၤသ့ၣ်တဖၣ်န့ၣ်ဒုး ကလဲၤပျးတၢ်န့ၣ်တဲကစၢ်စီၤပၤခံန့ၣ်ဒီး မုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤန့ၣ်ဒီး ကတဲာ်ကတီၤထီၣ်သးလၢ နတဲကလဲၤအိၣ်က့ၤလၢအဖိတဒါအိၣ်န့ၣ်ဒီးနီၤ, ကတဲာ်ကတီၤထီၣ်သးဒီးဝံၤလံနီၤ, ဒီးတၢ်ဘိၣ်ဒီးတၢ်စၢၤဒီးနီၤ ဒီးထူဖိဒီးလွဲဖိဒီးဘိၣ်ဖိခံဘိၣ်ဖိယဲၢ်, ဝံၤထီၣ်ဝဲဒၣ်ဒီး နတဲဒိးထီၣ်ဝဲဒၣ်ဒလ့ၣ်န့ၣ် ဒီးအပျဲၢ်ဒုးပျးထီၣ်ခံအိၣ်ညီနတဲအဂၤ 10, 20 ယဲၢ် အဝဲလဲၤလဲၤနီၤ ဝဲလဲၤတုၤညီလၢ နတဲအဒိၣ်ဖုဝ့ၢ်ဆိဝဲနီၤ, ဝဲလဲၤတုၤဝဲဒၣ်လၢ နတဲအဒိၣ်ဖုဝ့ၢ်နီၤ ဝဲတဲဒၣ်ဒိၣ်ဖုန့ၣ် ကဲ အဒိတဲဝဲဒိၣ်ဖုနီၤ, မ့မ့ၢ်တၢ်တထံၣ်ညါဒံးဘၣ်ဒီး နသးကဘၣ်လဲၤအိၣ်က့ၤလၢသးဖိတဒါအိၣ်လီၤတဲဝဲ, ဒီးနမ့ၢ်လဲၤအိၣ်ဒီးလဲၤအိၣ်ယၤ တုၤလၢယမ့ၢ်တ့ယမ့ၢ်ဖျီယဖိတဒါမးဒီး ယကတဲကျၢၤက့ၤနၤတဲဝဲ, ဂ့ၤလံနီၤ တဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ် ဝဲတဲတကိးဒၣ်ဖဲန့ၣ်တစ့ၢ်ဖိ ဝဲတဲဒၣ်ပျဲၢ်ဖိဖိန့ၣ် ကဲ ခါက့ၤန့ၣ်ဒီး ပကဘၣ်ဖျိးဒီးလီၤတဲဝဲ အဝဲဟးဒီးဝဲဒၣ်ဒီး အဝဲဖျိးဒီးဝဲဒၣ်န့ၣ်နီၤ အဝဲဟဲဟဲဒီး ပမ့ၢ်တဲလၢအဖုတကပၤန့ၣ်ဒုးနီၤ အဝဲဟဲတုၤလၢနတဲလၢအဖိတဒါအိၣ်န့ၣ်, တုၤလၢဝဲဟဲတုၤလၢအဖိတဒါအိၣ်တဘျီညါဝဲန့ၣ် အဖိတဒါဒီးကွၢ်ဃီဒၣ်အၢ အပၢ်ဒီးဟဲတုၤလံမုၢ်နီၤ, ဟဲဒီးပျဲၢ်ဖိဒီးအိၣ်ညီဒီဒူၣ်ဒီထၢယၤယဲၢ်နီၤ, ကဲပၢ်ဧၢ ခါက့ၤန့ၣ်ဒီးဟဲထီၣ်အိၣ်လၢဒၢးပူၤတဲဝဲ, ဒီးနဟဲဒၣ်ဒီးလၢယနီၢ်ဃုဂၤမး တဟဲအီၤတဲဝဲ, မ့ၢ်ဘၣ်ဃးလၢနနီၢ်ဃုဂၤန့ၣ်တဲဝဲဖိတဒါ, နတလိၣ်ကးလၢၤဘၣ်တဲဝဲ, နကးသ့ၣ်ဘျုးဒိၣ်ဘၣ်, ပှၤသ့ၣ်တဖၣ်န့ၣ်ဒီးအိၣ်ဒၣ်ဖဲခူဝ့ၢ်ဒီးကစၢ်ပၢက့ၤဒၣ်ဝဲ, ယဲဒၣ်န့ၣ်ဒီး ယအဲၣ်ဒိးထံၣ်က့ၤနၤဒုးဖးယံာ်လံဒီး ခါက့ၤန့ၣ်ဒုးယထံၣ်ဘၣ်က့ၤဒီးနၤဒီး ယကဟဲအိၣ်က့ၤဒီးနၤဖဲအံၤလီၤနီၤ. အဖိမုၣ်န့ၣ်ဒီးတၢ်တဲအီၤဒီး ဒီးလိၣ်ဝဲလဲၣ်နၤတဲဝဲပၢ်, နမ့ၢ်အိၣ်ဒီးအိၣ်ယၤနီၤ ဂ့ၤလံနီၤ, ပၢ်မ့ၢ်အိၣ်ဒီးနၤသ့ဒီးပၢ်ဒုးနီၤ, ပၢ်ဒုးနီၤ ကတ့ဃုာ်ကဖျီဃုာ်နၤလၢနတဲမိၢ်မိၢ်နီၢ်နီၢ်ဒံးနီၤ, ပၢ်ဒုးတတ့ဃုာ်တဖျီဃုာ်ဘၣ်နၤလၢမိၢ်မိၢ်နီၢ်နီၢ်ဒံးဘၣ်နီၤ. ပၢ်တၢ်သ့ၣ်တဖၣ်န့ၣ်ဒုးကွၢ်လၢနၤလီၤနီၤ. အိၣ်ဝဲဒၣ်ဖဲန့ၣ်ဒုးခံသီအသီသီန့ၣ်နီၤ အဝဲဆှၢဝဲဒၣ် ဒ်သိးလၢ နတဲလံာ်ဖိလဲၢ်ဖိလၢ နတဲကစီၤပၤတဂၤန့ၣ်အိၣ်အံၤန့ၣ်နီၤ. ဝဲဆှၢဝဲဒၣ်ဖဲန့ၣ်ဝဲန့ၣ် ကစီၤပၤဒုးကွၢ်လီၤအ့ဒီး ယဒိၣ်ဖုဒၣ်နီၤ ကဖျီလၢအဖိတဒါလီၤမုၢ် တၢ်ဆၢကတီၢ်မ့ၢ်ဘၣ်ဒီး ယၤဒီးယပျဲၢ်ဖိယဘီၣ်ဖိဒုးကဘၣ်လဲၤဝဲကိးဒံနီၢ်ဂၤဒဲးလီၤ. ဝဲအိၣ်ဝဲဒၣ်ဖဲန့ၣ်ဒုးတသီခံသီန့ၣ် တၢ်ဆၢကတီၢ်ဒုးဘူးထီၣ်ဘူးထီၣ်လံနီၤ. တၢ်ဆၢကတီၢ်ဒုးဘၣ်လံ, မ့မ့ၢ်လၢ နတဲကၠီၤကၢၣ်ဒိၣ်ဒီး နတဲဒီးအမံၤပှၢ်ဒီးပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ကတဲာ်ကတီၤပာ်လီၤသးဒုးဝံၤလၢာ်လံနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤလၢ နဒီးပျဲၢ်ဖိဒီးဘီၣ်ဖိဒီးဟဲညီအိၣ်ညီနတဲဒီဒူၣ်ဒီထၢယဲၢ်နီၤ. ဟဲဟဲနီၤ ပမ့ၢ်တဲလၢအဖုတကပၤဒုး အဝဲဟဲဝဲတုၤနီၤ, တုၤလၢဟဲဝဲတုၤဝဲဒၣ်တဘျီညါန့ၣ် ပှၤနီၤ မ့မ့ၢ်လၢနတဲ ကစီၤပၤဟီန့ၣ် ဝဲတ့ဃုာ်ဝဲဖျီဃုာ်ဒၣ်လၢ နတဲအမၤကၠီၤကၢၣ်ဒိၣ်ဒီးအဖိတဒါန့ၣ်နီၤ, တုၤလၢဝဲတ့ဃုာ်ဝဲဖျီဃုာ်ဘၣ်ဝဲဒၣ်လၢအစုတဘျီညါန့ၣ်နီၤ, အဝဲသးခုလီၤနီၤ. တ့ဃုာ်ဖျီဃုာ်ဝံၤတဘျီညါဒီး အီတကိးအီတကိးလံ, တဲတကံၢ်တဲတကိးဒၣ်ဖဲန့ၣ်နီၤ, တဲတကံၢ်တဲတကိးဒၣ်ဝံၤတဘျီညါန့ၣ် ပှၤတထံၣ်ညါဒီးမုၢ်ကဘၣ်လါကဘၣ်လီၤနီၤ. ဝဲတဲဒၣ်ဒိၣ်ဖုစီၤပၤန့ၣ် ကဲဒိၣ်ဖုစီၤပၤဧၢ, တၢ်တထံၣ်ညါန့ၣ် တဲဝဲသးကဘၣ်ဖျီ သးကဘၣ်က့ၤဆိလီၤနီၤ, ဘၣ်ဒီးဒုးမုၢ်ဘၣ်လါဘၣ်လီၤလံ ဒီးတၢ်ဆၢကတီၢ်ဒုးတအိၣ်လၢၤဘၣ်, အၢဒီးကန့ၣ်လီၤ တဲဝဲဒိၣ်ဖုဧၢနီၤ. ကစီၤပၤန့ၣ် အဝဲဃၣ်ခိၣ်ဒီး ပျဲၢ်ဖိတဘီၣ်ဖိန့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ်နီၤ. မ့ၢ်လၢစီၤပၤဟီနီၤ ဝဲအိၣ်က့ၤဝဲဒၣ်ဒီးပျဲၢ်ဖိဘီၣ်ဖိဒီး အမၤကၠီၤကၢၣ်ဒိၣ်ဖဲန့ၣ်နီၤ ဒီးအဖိမုၣ်တဒါဖဲန့ၣ် တုၤလၢဝဲထံၣ်ဘၣ်က့ၤဝဲဒၣ်အဖိမုၣ်တဒါဒီးအမၤကၠီၤကၢၣ်ဒိၣ်တဘျီညါန့ၣ်နီၤ ဝဲသူၣ်မူဝဲသးမုာ်ဝဲဒၣ်န့ၣ်နီၤ ဝဲအိၣ်ဃူအိၣ်ဖိးက့ၤဝဲဒၣ်ဒီး အိၣ်က့ၤဒၣ်လၢတၢ်အဲၣ်တၢ်ကွံအပူၤ တဲကၠီၤကၢၣ်ဒိၣ်နီၤ လၢအဲၣ်ဘၣ်ဒီးစီၤပၤဖိမုၣ်တဒါဒီး အဂ့ၢ်အကျိၤနီၤကတၢၢ်ဖဲလီၤ. တမူတကိး မုၢ်ဂၢ်ဖါတံၢ်ဖံဖံဖုဖု ကနၣ်မ့ၢ်မုာ်နီၤနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like share ဒီး subscribe ယဲနီၤ. သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤ ကလဲၣ်ကလီၢ်န့ၣ်နီၤ ပကဟဲတဲပၠးဝဲသုနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. တၢ်ဘျုး.